ကဲ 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 ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိ ကိးဒံကိးဂၤဒဲးနၤနီၤ. တဟါညါဒုး ပဟဲထံၣ်လိာ်သးဒီး HU ကညီ History ဒီးလံနီၤ. တဟါညါအံၤ ယကဟဲတဲဘၣ်ဃးဒီးဂုာ်န့ၢ်သုလၢ တၢ်တဲဖိနီတယုၢ်နၤနီၤ. တၢ်တဲဖိတယုၢ်ဒုး တၢ်ကိးန့ၢ်ဝဲဒၣ်အမံၤလၢ နွံပျၢ်နွံတၢၤဒီး နွံပျၢ်နွံထါနၤနီၤ. အဃိသတးန့ၣ်ဒုး တၢ်တဲဖိတယုၢ် ဒီပုၢ်ဒီဝဲၢ်မုၢ်အဖါတံၢ်သ့ၣ် ယဃ့ဝံသးစူၤဘၣ်နသုနီၤ. နသုကနၣ်မ့ၢ်မုာ်ဟီဒီး ဆီၣ်လီၤဘၣ်လၢစုမုၢ်ကျၢၢ်ခီၣ်မုၢ်ကျၢၢ်တဂၤနီတဖျၢၣ်ဖိဝံၤဘျီဒီး ဆီၣ်လီၤဘၣ်လၢဒီးကျီၢ်ခိၣ်နူာ်ပနၢ်ခိၣ်နူာ်တခါန့ၣ်နၤနီၤ. အဃိသတးန့ၣ်ဒုး ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲန့ၣ်လီၤနီၤ. တၢ်နၤ ပှၤတဲစူၤတဲဒိဝဲဒၣ်လၢညါလၢပျၢၤတဘျီနီၤ, ဒူသဝီအိၣ်ဝဲဒၣ်တဖျၢၣ်နၤ, ပှၤဒူသဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ဒုးကအိၣ်ဝဲက့ၤ ဖျၢၣ် 40 50, ပှၤဘၣ်ဆၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢဒူခိၣ်သဝီပူၤန့ၣ် မၤအီၣ်ဝဲဒၣ်တၢ်ဖံးတၢ်မၤလၢအဂုၤအဂၤဒုးတဘၣ်ဘၣ်နီၤ, အိၣ်ဝဲဒၣ် ပှၤသးပှၢ်လၢညါဒုး မၤအီၣ်ဝဲဒၣ်လၢ မၤအီၣ်သ့ၣ်မၤအီၣ်ဃုာ် ထူစံးထူပှဲၤမၤအီၣ်ဝဲကဲတၢ်ဒိၣ်နလၢနီၤ. ပှၤလီၤဆီဒၣ်လၢပှၤလဲၤမၤအီၣ်သ့ၣ်မၤအီၣ်ဃုာ်တၢ်လီၢ်တလီၢ်န့ၣ်ဒုး ပှၤဒူဖိသဝီဖိလဲၤမၤအီၣ်ဒုးတဘူၣ်ဘၣ်နၤ. ဘၣ်ဆၣ်လၢပှၤဒူဖိသဝီဖိခဲလၢာ်ခဲလၢာ်န့ၣ် လဲၤမၤအီၣ် ပှၤလဲၤတဂၤဂၤပှၤလီၤမၢ်, ပှၤလဲၤခံဂၤဂၤလီၤမၢ်, ပှၤလဲၤမၤအီၣ်သ့ၣ်မၤအီၣ်ဃုာ်န့ၣ် အါတက့ၢ်လၢပှၤလီၤမၢ်လီၤနၤ. ပှၤကအိၣ်မူဘၣ်ဒီးဒုးတအိၣ်ဘၣ်, လဲၤဒုးလီၤမၢ်ဘၣ် ပှၤလဲၤဒီးလီၤမၢ်က့ၤဒီးလီၤမၢ်က့ၤကဲန့ၣ်ဘျီ ပှၤလၢဒူခိၣ်သဝီပူၤန့ၣ် အိၣ်ဝဲဒၣ်ဒီး ဖါတံၢ်အိၣ်တဂၤက့ၤ. ဖါတံၢ်တဂၤန့ၣ်အီၤဒုးဒီး ပှၤတၢ်တကိးဖျါဝဲအမံၤသၣ်ယဘၣ်နၤ. အိၣ်ဝဲဒၣ်အနီၢ်ဒီမိၢ်ဝၤန့ၣ်ခံဂၤနၤ. အနီၢ်ဒီမိၢ်ဝၤခံဂၤန့ၣ် အမါတဂၤဒုးဘၣ်ပၠးဒၢပၠးပူလကူနၤနီၤ. ဘၣ်ဒီးဖါတံၢ်တဂၤန့ၣ်ဒုး အဝဲဖဲးအီၣ်ဒီးဃုာ်တက့ၢ်က့ၤ မုၢ်မ့ၢ်ဆါဆါဒီးလဲၤလၢဃုာ်, မုၢ်မ့ၢ်ဟါဒီးဟးက့ၤလၢဟံၣ်နၤနီၤ. ပှၤလဲၤဝဲတနံၤဘၣ်တနံၤ တသီဘၣ်တသီခဲန့ၣ်ဘျီ ပှၤလဲၤနာ်က့သ့ၣ်တၢ်ကီတၢ်ခဲတကဲလီၤဒီး သးဒီးနီတမံၤယဘၣ်နၤ. ပှၤလၢဘၣ်တနံၤန့ၣ်နၤဧၢ, ပှၤဖါတံၢ်တဂၤန့ၣ် အဝဲလဲၤလၢဃုာ်န့ၣ် မုၢ်ဟါလံနၤ, ပှၤအမါန့ၣ်အိၣ်ခိးကွၢ်လၢ်အဃိ တၢ်အမါဟီဒီး လၢခံလၢညါလၢအမါတအိၣ်လီၤဒီး ဟုးဒီးသးဒံးဘၣ်ခါဒုး လဲၤဝဲ နီၢ်ဒီမိၢ်ဝၤခံဂၤန့ၣ် လဲၤဝဲဒ်သိး က့ၤဝဲဒ်သိးန့ၣ် ပှၤခဲန့ၣ်ဘျီဒီး အမါအိၣ်လီၤဒီးဟုးဒီးသးလီၤဒီး အဝဲဘၣ်လဲၤက့ၤဝဲတဂၤနၤ ဖါတံၢ်တဂၤန့ၣ် လဲၤဝဲပှၤ ဘၣ်ခဲတၢ်တနံၤန့ၣ် အဝဲလဲၤလီၤဒီး အဝဲတဟးက့ၤလၢၤနၤ. တဟးက့ၤလၢၤဘၣ်ဒီး အမါဒုးအိၣ်ခိးကွၢ်လၢ်အခိၣ်သ့တနံၤကျၢၤနၤတဂၤ, အိၣ်ခိးအိၣ်ခိးအိၣ်ခိး ပှၤတုၤလၢမုၢ်ဟါလီၤညါ, မုၢ်ဟါဒီး ယဝၤဒီးလဲၤလၢခံလၢညါဒီး အဆဲးခဲ 4 နၣ်ရံၣ် 5 နၣ်ရံၣ် ဟးက့ၤဝဲမးဒီး မဲာ်တၢ်တဘျီညါ မဲာ်တဟးက့ၤလၢၤမ့ၢ် တၢ်ကဲလီၤသးဒီးအီၤတမံၤမံၤဒီးဟီနၤ. ပှၤအမါဒုးအိၣ်ဝဲလၢအသးပူၤယဲန့ၣ်လံနၤ. အိၣ်ခိးအိၣ်ခိးအိၣ်ခိးယံာ်လီၤမုၢ်ဟါဒီး မုၢ်ဟါလီၤဒီး တထံၣ်အဝၤဟးက့ၤဒီး ပှၤအမါန့ၣ် အိၣ်ခိၣ်ခံတတုၤလီၤလၢၤဘၣ် ပျၢ်ညါန့ၣ်ဘျီဒီး ပှၤခဲန့ၣ်ဘျီဒီး ပှၤလၢဒူခိၣ်သဝီပူၤဒုး တၢ်ဝဲဟံၣ်ခိၣ်အိၣ်ဖျဲၣ်အါယဲန့ၣ်ဘျီ အိၣ်ဒီး ပှၤတီခိၣ်ရိၣ်မဲ ဒူသဝီသးပှၢ်သ့ၣ်အိၣ်ယဲနၤတဲဝဲ. ပှၤခဲန့ၣ်ဘျီန့ၣ် အမါန့ၣ် တကၢလီၢ်ခံလီၤ ဖူလီၤဘျီ လဲၤဝဲလၢသဝီသးပှၢ်န့ၣ် လဲၤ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  ပှၤလဲၤတုၤဒီးဘျီဒီး လဲၤကိးဝ့ဖါတံၢ်သဝီသးပှၢ်, ဖါတံၢ်သဝီသးပှၢ်တအိၣ်ယၤမံလၢအီၤ. အိၣ်ဒီးဖါတံၢ်သဝီသးပှၢ်န့ၣ် ဟဲထီၣ်ဘျီဒီး ကွၢ်လီၤဒီးမုၢ်ဟါလံဒီး မတၤတဂၤပိာ်မုၣ်ဟဲကိးဒီးတၢ်တဂၤလဲၣ်. သဝီသးပှၢ်န့ၣ်ဟဲထီၣ်ဝဲန့ၣ် သဝီသးပှၢ်ဟဲထီၣ်လီၤ သဝီသးပှၢ် အဘၣ်လီၤဖိဒိၣ်မုၣ် နဟဲလၢအဝဲမုၢ်အတၢ်ခံဘၣ်မ့ၢ် နတၢ်လိၣ်တၢ်လဲၤ အိၣ်ကၠိကၠိဧါ မ့ၢ်နတၢ်လိၣ်အိၣ်တမံၤမံၤဧါဒၣ်. ပှၢ်တမ့ၢ်ဘၣ်ဖါတံၢ်သဝီသးပှၢ်ဒီး ယဝၤတဂၤဒီး လၢခံလၢညါဒီး လဲၤလၢသံၣ်လဲၤလၢဃုာ်ဒီး မုၢ်တချုးဘၣ်ဘၣ်န့ၣ် အဟးက့ၤဒီးအံၤ ဘၣ်တၢ်တနံၤဒီး မုၢ်ဟါလံတၢ်ခံလံ စ့ၢ်ကီးန့ၢ်မးတၢ်ဟးက့ၤဒီး မ့ၢ်တၢ်ကီတၢ်ခဲကဲလိာ်သးဒီးအီၤတမံၤမံၤဒီးဟီဧါနၤဖါတံၢ်. ပှၢ်ဖါတံၢ်သဝီသးပှၢ်န့ၣ် ဒွးဝဲကၢ်ဝဲတဘၣ်ယံၤဘၣ်နၤ. ဒီးဖိဒိၣ်မုၣ်ဒီးနဒွးန့ၣ် နဝၤဒီး လၢခံလၢညါန့ၣ် အလဲၤဖံးတၢ်မၤတၢ်န့ၣ် ဟးက့ၤအဆ့ၣ်န့ၣ်ထဲထဲလဲၣ်. ပှၢ်တဲဒၣ်ဖါတံၢ်ဒီး မုၢ်တချုးဟါဘၣ်န့ၣ် ဟးက့ၤလၢအဆ့ၣ် 4 နၣ်ရံၣ် 5 နၣ်ရံၣ်န့ၣ် ဟးက့ၤမးမးလီၤ. မ့ၢ်တၢ်တဟါညါမ့ၢ် တဟးက့ၤလၢၤလံမ့ၢ် လဲၤလိာ်ကမံလိာ်ကမၣ်သးကလဲၣ်နၤဖါတံၢ်. ပအိၣ်ခိးကွၢ်မ့ၢ်နတၢ်န့ၣ်မ့ၢ် မ့ၢ်ဖိဒိၣ်မုၣ်နတၢ်န့ၣ် တၢ်ကီတၢ်ခဲကဲအသးဒီးအီၤတမံၤမံၤဒီးဟီဧါ. ဘျီန့ၣ် ဖါတံၢ်သဝီသးပှၢ်န့ၣ် ပှၤဆိကမိၣ်တယဲၢ်ထံတၢ်တဆံလီၤဒီး ပှၢ် ပှၤအဝဲဖိဒိၣ်မုၣ်တဂၤကန့ၣ် တမ့ၢ်ဘၣ် ဖါတံၢ်တဂီၤသးဝဲ မ့ၢ်နဆိကမိၣ်ဆိကမးမတၤလဲၣ် မ့ၢ်သ့မ့ၢ်ဘၣ်ဒီး နကိးလီၤန့ၢ်ဝဲန့ၣ် ပှၤဒူဖိတဂီၢ်ဖိဒီး မ့ၢ်နလဲၤဃုကွၢ်ဝဲန့ၣ် ယဝၤလံမ့ၢ်ကသ့ၣ်ညါယၤ ဖါတံၢ်တဂီၤသးပှၢ်. ပှၤအသ့ဒုသ့နီၤ ဖိဒိၣ်မုၣ်ဒီးတၢ်ခံးတၢ်နၤယဲၢ်ဘျီဒီး တၢ်လီၢ်တလီၢ်န့ၣ် အမံၤဟူသၣ်ဖျါဝဲ မ့ၢ်ဝဲလၢပှၤဒူဖိတဂီၢ်ဖိလဲၤဒီးကဘူၣ်ဒီးဧါ နတၢ်ဒု ဘျီန့ၣ် ပှၤခဲန့ၣ်ဘျီဒု ဖါတံၢ်တဂီၤသးပှၢ်န့ၣ်ဒု အဟ့နၤ လီၤသူၣ်လီၤဆီဘၣ် ကိးဖိညါလံ လဲၤတဘူၣ်ဘူၣ်ဘူၣ် ဒူဖိတဂီၢ်ပူၤဒီး ပှၤကညီအိၣ်ဒီဒူၣ်ညါန့ၣ် ဖါတံၢ်တဂီၤသးပှၢ်န့ၣ် ဒိလီၤကျိး တၢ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  ဝ့ၢ် ပှၤဒူဖိတဂီၢ်ဖိ ဂဲၤထၢၣ်တၢ်အိၣ်တၢ်သၣ် ပှၤအိၣ်ဘှံးအိၣ်ဘှီၣ်လီၤလံဒီး တၢ်သၣ်လၢပှၤကမံဒီး အဟ့ဒီး မ့ၢ်ဖါတံၢ်တဂီၤသးပှၢ် မ့ၢ်ဒိလီၤကျိးလၢမုၢ်ဟါတၢ်က့ၤ မ့ၢ်တၢ်ကိၢ်တၢ်ဂီၤအိၣ်ဘၣ်ဒီးညါ မ့ၢ်မတၤဒ်ညါလံ တၢ်ပှၤလၢညါ ပှၤဃူပှၤဖိး ပှၤသူပှၤပှၢ်ဝဲ မ့ၢ်ယၤတၢ် ပှၤမ့ၢ်ဘၣ်လိၣ်ဟးတဲလၢကစၢ်ဘၣ်သ့ၣ် တၢ်ပှၤဒိလီၤကျိး တၢ်ပှၤဆ့ၣ်ဝဲဘၣ်လီၤမးန့ၣ် ပှၤတလဲၤဘၣ်ဒီး ပှၤအိၣ်တသ့ဘၣ် တၢ်ပှၤဟ့ၣ်ပျဲညါန့ၣ်ဘျီ ပှၤကလီၤက့ၤနၤလဲၤယၤလဲၤဒီဒူၣ်ဒီထၢယနၤ လၢာ်လီၤဒီး ပှၤဟဲတုၤဖိလၢာ်လီၤဒီး ပှၤ အကၢ်ဒီးမ့ၢ်ဘၣ် တဂီၤသးပှၢ် မ့ၢ်တၢ်ခံးတၢ်နၤဒီး မ့ၢ်နကိးဖိပှၤဒီး မ့ၢ်တၢ်လိၣ်တၢ်ဒွးအိၣ်ဒီးမတၤလဲၣ်. အံၤ တဂီၤသးပှၢ်ဒီးတဲလၢ ယကတဲနသုကနၣ်မ့ၢ်ထံဖိသ့ၣ်လံၤသ့ၣ် တဲဒၣ်လၢဖိဒိၣ်မုၣ်တဂၤ တဲဝဲဒၣ်အဝၤန့ၣ် လဲၤဖံးတၢ်မၤတၢ်တဟါညါန့ၣ် အတဟးက့ၤလၢၤဘၣ် မ့ၢ်အဝဲဟဲလၢယိၣ်အံၤ မ့ၢ်သ့မ့ၢ်ဘၣ်ဒီး မၢလဲၤဃု အမၢလဲၤဃုကွၢ်က့ၤအဝၤန့ၣ် မ့ၢ်သ့ဘၣ် မ့ၢ်နသုလဲၤကသ့ၣ်ညါယၤ တဂီၤသးပှၢ်န့ၣ် တဲယၤန့ၣ်ဘျီဒီး ပှၤပှၤဒူဖိတဂီၢ်ဖိလၢအကျါတဂၤ ပှၤသီၣ်လီၤဒီး ဒီးတဂီၤသးပှၢ်ဒီး မုၢ်တၢ်ခံးတၢ်ခံးတၢ်နၤ မ့ၢ်ဝဲပလဲၤဘူၣ်ဧါ တဲဝဲ ဒီးတၢ်လီၢ်တခါန့ၣ် မံၤအိၣ်သၣ်အိၣ်ပၠးဒီး ပှၤကးလၢဂၤဒုး မ့ၢ်နသုလဲၤဘူၣ်ဧါ ဝဲတဂၤဒီးလဲၤတဘူၣ် ခံဂၤဒီးလဲၤတဘူၣ် ပှၤလဲၤတဘူၣ်နီတဂၤဒီးခဲန့ၣ်ဘျီ ပှၤလဲၤတဘူၣ်နီတဂၤခဲန့ၣ်ဘျီလီၤ ပှၤလၢဖိဒိၣ်မုၣ်ဂၤဒုး မၤတဘၣ်လၢၤယဘၣ်ခဲန့ၣ်ဘျီ တဂီၤသးပှၢ်တဲ ပှၤဖိဒိၣ်မုၣ်ဧၢ အဝဲဒုး ပှၤဒူဖိတဂီၢ်ဖိ အဂၤဖိပှဲၤ ပှၤလဲၤတဘူၣ်အံၤမၤယလီၤ အန့ၣ်ဖါတံၢ်န့ၣ် လဲၤတဘူၣ်ဘၣ်ဘျီဒီး မ့ၢ်ဝဲလဲၤတဘူၣ်ဘၣ်န့ၣ် တၢ်ဝဲလဲၤတဘူၣ်ဒီး တၢ်ကစၢ်န့ၣ်သ့ၣ်လဲၤတဘူၣ်ဘၣ်လီၤ မ့ၢ်ကဲဒုး ပှၤဖါတံၢ်တဂီၤသးပှၢ် တလိၣ်နီတမံၤလၢၤဘၣ် မ့ၢ်ကဲန့ၣ် ပအိၣ်ခိးကွၢ်လၢခဲမုၢ်ဆ့ၣ်ဒီးလံ မ့ၢ်ကဟးက့ၤယၤ ဒီး မ့ၢ်ဖိဒိၣ်မုၣ်နတၢ်န့ၣ်ဒီး မ့ၢ်လၢမုၢ်ဆ့ၣ်လါဝါဒီး မ့ၢ်ပှၤလဲၤသ့ဝဲတၢ်တၢ်ခံးတၢ်နၤယဲလီၤ ပှၤလဲၤဒီးတၢ်ဘၣ်ယိၣ်အိၣ်က့ၤ တၢ်ကီတၢ်ခဲမ့ၢ်ကဲထီၣ်သးထံၣ်ပူၤနၢ်ကျဲဘၣ်ယဲ ပှၤမၤတဘၣ်ယိၣ်ဘၣ် ဖိဒိၣ်မုၣ်ဝံသးစူၤလီၤနၤ ပှၤဖါတံၢ်တဂီၤသးပှၢ်န့ၣ်တဲယလီၤ ခဲလီၤ ဖါတံၢ်တဂီၤသးပှၢ်ဂဲၤကျဲၤဝဲယါကီယါကီလီၤ ဒီးတဂၤလၢဟံၣ်လၢဃီန့ၣ် တဘျံးဃီတီပြၢ်လီၤသးတဘျီဒီး က့ၤဒီးလၢတဂၤလၢဟံၣ်လၢဃီန့ၣ်နီၤ က့ၤဘျီဒုး ပှၤဖိဒိၣ်မုၣ်တဂၤန့ၣ် က့ၤဆိကမိၣ်ထံဒီး ပှၤအိၣ်ဝဲဒၣ်ဒီတနၤကျၢၤန့ၣ် အဝၤန့ၣ်တဟးက့ၤဘၣ်နၤ တဝၤတဟးက့ၤဘၣ်လီၤ ပမ့ၢ်တဲလၢဖုၣ်န့ၣ်ဒုး ပှၤမုၢ်ဆ့ၣ်လီၤဒီးလံနၤ မုၢ်ဆ့ၣ်လီၤဒီးဘျီဒုး တထံၣ်အဝၤဟးက့ၤအီၤလီၤဒီး ပှၤအဝဲလဲၤလၢတဂီၤသးပှၢ်အိၣ်န့ၣ်တပျၢ်ဒီးနၤ လဲၤလၢတဂီၤသးပှၢ်အိၣ်လီၤဒီး ဖါတံၢ်တဂီၤသးပှၢ်န့ၣ် ဆ့ၣ်နီၤအီၣ်ဘျုးတၢ်ဒီးခဲဟံၣ်ဖီလာ်န့ၣ် ပှၢ်ခဲန့ၣ်ဘျီဒုး ဖါတံၢ်တဂီၤသးပှၢ်ထံၣ် ဒီးဖိဒိၣ်မုၣ်မ့ၢ်နဟဲဒီးလံဧါ အံၤမ့ၢ်နဝၤဟးက့ၤဧါ မုၢ်နၤဂီၤ ပှၢ်သးတထံၣ်ဘၣ်နၤ ဖါတံၢ်သးဝၤန့ၣ် သးတထံၣ်လၢဟးက့ၤဘၣ်နၤ ဟ့ၣ်မ့ၢ်တထံၣ်ဘၣ်ဒုး တၢ်ဘၣ်ဒိလီၤဒီးကျီထံၣ်ဒီး အသးလဲၤဃုပၠးသးဝၤလံ ပယဲ ဘၣ်ဘၣ်ကမၣ်မး ပှၢ်တခဲန့ၣ်ဘျီ တဂီၤသးပှၢ်ထုးလီၤဒီးတၢ်လဲၤတဘိဒီးဟိဒီးလံနၤ တကျၢၤ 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 ဝ့ၢ် တစ့ၢ်ဘျီ ဝ့ၢ် ပှၤဒူဖိတဂီၢ်ဖိသီၣ်ဒီးလၢအဂၤလံနၤ အ့ၣ်ဒီးတဂီၤသးပှၢ်ဒီးလၢဂီၤလၢသီဒီးဒိလီၤကျီဒီးလၢ ကျဲၤဖံးလဲၤမၤလဲၤညါတသ့တဘၣ်လဲၣ် ပှၤဒူဖိတဂီၢ်ဖိလဲၤအိၣ်ဖှိၣ်အိၣ်ဒီးလံနၤ လဲၤအိၣ်ဖှိၣ်အိၣ်ဝဲခဲန့ၣ်ဘျီဒုး လဲၤတုၤလီၤဒီး ပှၢ် တဂီၤသးပှၢ်ကမ့ၢ်နသုတၢ်ဟဲဖှိၣ်လၢာ်လံဧါ ပှၤတဲလၢာ်လံ တဂီၤသးပှၢ် မ့ၢ်လၢာ်လီၤန့ၣ် ကဲဒ်ယကတဲနသုတၢ်အိၣ်တမံၤ တဲသုဘၣ်တဲတဂီၤသးပှၢ် ကလီၤဘၣ်ဆၢလၢဖိဒိၣ်မုၣ်အဝၤတဂၤဒီး ပှၤအလီၤမၢ်လၢမုၢ်နၤကီးလံနၤ တထံၣ်ဟးက့ၤဘၣ် တုၤလၢတဂီၤညါအံၤန့ၣ် မ့ၢ်သ့မ့ၢ်ဘၣ်ဒီး ပကဘၣ်လဲၤဃုကွၢ်နီတထံၣ်ဧါသၢ န့ၣ် ပှၤတဲမုၢ်ဆ့ၣ်လါဝါယါ မ့ၢ်လဲၤတလဲၤယါ ပှၤတၢ်တဲကဲဘျီတဂီၤသးပှၢ် အိၣ်ဖှိၣ်ဂီၤဘျီတဲဒၣ်ကွဲးလိာ်သးဒီးဒူဖိတဂီၢ်ဖိ ပှၤနီၢ်ပိာ်ခွါန့ၣ် ပှၤကညီအိၣ်ဃုဂၤနွံဂၤယံၤနၤ ပှၤတၢ်လီၢ်တလီၢ်န့ၣ်ဒုး ပှၤတၢ်တဲဝဲဒၣ်ပှၤကညီလဲၤန့ၣ် ပှၤကညီလဲၤတဂၤခံဂၤသ့ဒုး ဘၣ်လိၣ်လဲၤဘၣ် လဲၤထံၣ်ကီးလီၤမးလီၤတဲဝဲ ပှၤခဲန့ၣ်ဘျီဒုး ပှၤဒူဖိတဂီၢ်ဖိကွဲးလိာ်သးလီၤဒုးလဲၤနၤ လဲၤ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 တုၤဝဲတၢ်လီၢ်တလီၢ်န့ၣ် ပှၤလဲၤဃုဝဲန့ၣ် တဘၣ်တပူၤယံၤဘၣ်န့ၣ် မ့ၢ်တၢ်အိၣ်ဖျဲၣ်အိၣ်ပလီၢ်ဒီး တယာ်ဝဲတဘၣ်ယံၤဘၣ်န့ၣ်. ပှၤဒူဖိတဝီဖိလၢအဂၤသ့ၣ်တဖၣ်န့ၣ် ဃုဒီးဃု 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 ပှၤသ့သ့တနံၤမုၢ်ဘၣ်လီၤလံဒီး ပှၤတထံၣ်ဒီး မ့ၢ်အိၣ်တၢ်လီၢ်တၢ်ကျဲဒီးကလဲၤနၤ ပျဲန့ၣ် အလဲၤဝဲန့ၣ် အထံၣ်ဝဲတၢ်မတၤ အသံၣ်ဃုာ်န့ၣ်အိၣ်လီၤ အတီၤဒဲသဲးန့ၣ်အိၣ်လီၤတဲဝဲဒၣ်. မ့ၢ်လၢဖါတံၢ်တဂၤန့ၣ် အတၢ်လဲၤဒီးဖဲလဲၤဒုးတထံၣ်ဝဲယံၤဘၣ်န့ၣ် ဃုဝဲတဘၣ်လီၤ အဟ့ တဲသးဒီတကီၢ်ဆၢညါဒီး ပှၤ ကဲဒုးမုၢ်ဘၣ်လီၤလံ ကကီးမုၢ်ဘၣ်လီၤ မ့ၢ်ဒိၣ်လီၤတၢ်မ့ၢ်ခံးလီၤဒုးဘၣ်ဒီး ပက့ၤလၢကျဲဒီး ပက့ၤတဘူၣ်လၢၤဘၣ်အံၤဒီး ပကဘၣ်က့ၤဆိလီၤ. တပဃုတဃုဘၣ်တမ့ၢ်ဒီး တဝီသးပှၢ်ဟ့ၣ်လီၤမူဒါဒီး ပမၤလၢပှဲၤမူဒါ ပတထံၣ်အီၤလီၤ ပမၤတဘၣ်က့ၤဘၣ်ဒီး ကဲ တထံၣ်ညါန့ၣ် တဲသးဘၣ်နၤနၤ ဒိၣ်ဖုသ့ၣ်တဖၣ်န့ၣ် ဟဲ ဘျံးခိၣ်ပက့ၤယၤတဲဝဲ ဘျံးခိၣ်ဒီးဟးက့ၤဒီးဝဲန့ၣ် ဟးက့ၤ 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 ပှၤဟးက့ၤတုၤဒီးလၢတဝီသးပှၢ်ဟံၣ်န့ၣ်နၤ ဟးက့ၤတဝီသးပှၢ်ဟံၣ်လီၤဒီး တဝီသးပှၢ်ကချီၣ်ဖိဒိၣ်သ့ၣ် နမ့ၢ်နသုဟးက့ၤလံဧါ. ပှၤတဝီသးပှၢ်ဟးက့ၤလံနၤ တဲဝဲ ပဃုလဲလိာ်နၤ ပဂုာ်ကျဲးစၢးဃုညါလဲလိာ်န့ၣ် ပတထံၣ်ဘၣ်ဖါတံၢ် တဝီသးပှၢ်ကမ့ၢ်အလီၢ်အကျဲသ့ၣ် မ့ၢ်နသုထံၣ်ဧါ တဲဝဲ အဃဲၤဖိခွါဖိမတၤဖိသံၣ်ဖိဃုာ်ဖိသ့ၣ်န့ၣ် အိၣ်နၤဘၣ်ဆၣ်လၢအကစၢ်ဒီးပှၤတထံၣ်ဘၣ်နၤ တဝီသးပှၢ်ဧၢ. ပှၤတဝီသးပှၢ်ဒီး မၤဝဲတဘၣ်တပူၤလၢၤဘၣ် ပှၤတဲဖိဒိၣ်မုၣ်တဂၤန့ၣ် ပှၤဖိဒိၣ်မုၣ်ဧၢ နဝၤဒီးပှၤဃုဂုာ်ကျဲးစၢးဃုညါဒုးလဲလိာ်ယလီၤနၤ ပှၤဃုတဘၣ်ဘၣ်နၤ တၢ်မ့ၢ်ကမၤသးလၢနဝၤဒီးကဘၣ်လီၤမၢ်လံ ပှၤတဲ ပှၤမါဒီးနီၢ်မိၢ်ဒံၣ်မိၢ်ဒၢဒီး သူၣ်ဆံးသးဆံးဝဲခဲန့ၣ် အိၣ်ဝဲတနံၤဘၣ်တနံၤ တသီဘၣ်တသီတဘျီဒီး ပှၤအဝၤန့ၣ်တဟးက့ၤလၢၤဘၣ်. ပှၤနီၢ်မုၣ်ကမဲ ပှၤနီၢ်မုၣ်ကမဲ အိၣ်ဝဲဘၣ်အိၣ်တ့ၢ်က့ၤဝဲမုၣ်ကမဲန့ၣ် ပှၤနီၢ်မုၣ်ကမဲတဂၤန့ၣ်ဒီး ပှၤတနံၤနံၤဒီး အဟုဖၢန့ၣ်ဒိၣ်လီၤတကဲးကဲး, တသီသီဒီးအဟုဖၢန့ၣ်ဒိၣ်လီၤတကဲးကဲး, တလါလါဒီးဒိၣ်လီၤတကဲးကဲးလီၤ. အဝဲဒၢန့ၣ် ပှၤ တၢ်တဲဝဲဒၣ်အဝဲဒၢန့ၣ် 7 လါလီၤတဲဝဲ ပှၤ 7 လါန့ၣ် တယံာ်တမီၢ်ဘျီန့ၣ် ပှၤအဖိအိၣ်ဖျဲၣ်မးန့ၣ်လီၤ. အဖိအိၣ်ဖျဲၣ်ကဲန့ၣ်ဘျီဒီး ပှၤဒူဖိတဝီဖိလၢမုၢ်ဂၤဖါတံၢ်သ့ၣ်လၢအိၣ်ဘူးယိၣ်န့ၣ်ဒုး အလဲၤဟံးလဲၤကွၢ်န့ၣ် မ့ၢ်လၢတၢ်တဲဝဲတၢ်ပိာ်မုၣ်နီၢ်မုၣ်ကမဲတဂၤန့ၣ်ဒုး မ့ၢ်အဆွေမျိုးဒီးအမိၢ်ပၢ်မ့ၢ်တအိၣ်ဘၣ်ဟီ တၢ်တတဲဝဲဒီးက့ဘၣ်ကဲန့ၣ်ဟီ ခဲန့ၣ်ဘျီဒီး မုၢ်ဂၤဖါတံၢ်အိၣ်ခဲဘူးယိၣ်န့ၣ် လဲၤဟံးစၢၤမၤစၢၤဘျီဒီး အိၣ်ဝဲတနံၤနံၤ တသီသီခဲန့ၣ်ဘျီန့ၣ် အဖိန့ၣ် န့ၢ်ဝဲလါတဘ့ၣ်ဘ့ၣ်ခံဘ့ၣ်ဘ့ၣ်လီၤ တၢ်ဟဲဒိၣ်လီၤက့ၤဝဲတကဲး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 န့ၣ် ပှၤမ့ၢ်တၢ်လီၢ်လၢန့ၣ်ဒုး တၢ်လီၢ်တလီၢ်န့ၣ်ဒုး တၢ်ပှၤဒူဖိတဝီဖိအိၣ်ခဲန့ၣ်တဖျၢၣ်ဒီး လဲၤဖံးအီၣ်မၤအီၣ်လၢအဂၤဒုး မၤအီၣ်ဝဲတဘၣ်ဘၣ်နၤ ကဘၣ်လဲၤမၤဝဲခဲတၢ်လီၢ်တလီၢ်န့ၣ် ပှၤလဲၤမၤဒီးပှၤလီၤမၢ်မးမး ပှၤလဲၤပှၤဒူဖိတဝီဖိလၢအဂၤသ့ၣ်ဒီးလဲၤ ပှၤတဝီလၢအဂၤသ့ၣ်ဒီးလဲၤမၤဒီးလီၤမၢ်ဒီး လဲၤဒီးတထံၣ်အက့ၤလၢၤ လဲၤတဂၤလီၤမၢ် ပှၤခဲန့ၣ်ဘျီ နီၢ်မုၣ်ကမဲန့ၣ် အဖိခွါန့ၣ် တၢ်ဟဲဒိၣ်လီၤလံယံာ်လီၤဒီး အတၢ်န့ၢ်ဝဲဒၣ်အနံၣ် 10 ဘျဲၣ်နၤ ပှၤနံၣ် 10 ဘျဲၣ်လီၤဒီး ပှၤကညီနံၣ် 10 ဘျဲၣ်လီၤဒီး ဖးဒိၣ်လီၤဝဲက့နၤ ဘၣ် 18 နံၣ် 19 နံၣ်သ့ၣ် ဘှီလၢနံၣ် 20 လၢန့ၣ်အသး ပှၤခဲန့ၣ်ဘျီန့ၣ် အဖိခွါခံဂၤန့ၣ်ဒီး အတၢ်အိၣ်တဃံးနၤ ခံဂၤန့ၣ် အိၣ်တဃံးန့ၣ်ဒီး ဒိၣ်လီၤဒီး နဲသီသီဘၣ်ဂီၢ်ပာ်မဲာ်သၣ်နၤသ့ၣ်တဘ့ၣ်ဃီလီၤတဲဝဲ တၢ်တကွၢ်သးနီတစဲး လၢသးကွံလၢသးဂ့ၤမးနၤ ဒီပုၢ်ဝဲၢ်ခံဂၤန့ၣ် အအိၣ်ဝဲဒၣ် အဒိၣ်တဂၤဒီးအဆံးတဂၤ အဃိသတးန့ၣ်ဘျီန့ၣ် အဖိခံဂၤန့ၣ်ဒုး အယုၢ်န့ၢ်ဝဲဒၣ်အမံၤန့ၣ် ယလဲၣ်န့ၣ် အယုၢ်န့ၢ်ဝဲအမံၤလၢ နွံပျၢ်နွံတၢၤတဂၤ ဒီးနွံပျၢ်နွံထါန့ၣ်တဂၤလီၤ. အဃိသတးန့ၣ် မုၢ်ဂၤဖါတံၢ်ဒီပုၢ်ဒီဝဲၢ်သ့ၣ် နွံပျၢ်နွံတၢၤဒီးနွံပျၢ်နွံထါန့ၣ် အခီပညီဒ်လဲၣ်န့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် အသးနါပှၢ်မး အသးနါပှၢ်န့ၣ် လၢစုပျၢ်န့ၣ် နမ့ၢ်ပျၢ်န့ၣ် အအိၣ်ဝဲဒၣ်နွံပျၢ်ဒီးနွံတၢၤတဂၤ နွံပျၢ်ဒီးနွံထါန့ၣ်တဂၤ နွံပျၢ်နွံတၢၤဒီးနွံပျၢ်နွံထါအခီပညီန့ၣ် ဒ်န့ၣ်မး အဃိသတးန့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီလီၤ ပှၤဖိခွါခံဂၤန့ၣ် အဲၣ်ဒိးသ့ၣ်ညါလၢအပၢ်အဂ့ၢ်အကျိၤယမး တၢ်တနံၤပှၤအိၣ်သူဝဲသံကွၢ်ဝဲဒၣ်အမိၢ်န့ၣ် ဝဲဒၣ်မိၢ် အမိၢ်ဒီးကိးဆၢ တဲဒၣ်မ့ၢ်လၢပၢ်ပၢ်န့ၣ် တဲဝဲဒၣ် ပအိၣ်ဒၣ်အနံၣ်အလါပှဲၤပှဲၤတဲဒၣ် အဲၣ်ဒိးထံၣ်မးလၢပၢ်မ့ၢ်ပၢ်ပၢ်န့ၣ် အလဲၤက့ၤန့ၣ် အဝဲခဲလဲၣ် တဘျီခဲန့ၣ်ဘျီဒီးအမိၢ်ဟီဒီးတဲပျးန့ၣ် တဲဒၣ်ဖိခွါဒိၣ်ဖိခွါဆံးသ့ၣ်ဧၢ တဲဝဲဒၣ် အဝဲနပၢ်ဒုးပာ်တ့ၢ် ယၤဒုး တဲဝဲပာ်တ့ၢ်မိၢ်မိၢ်ဒုး လၢနသုတအိၣ်ဖျဲၣ်ဒီးဘၣ်ခါလံတဲဝဲ ပပၢ်ဂ့ၢ်ကျိၤဒုး နသုတဘၣ်လိာ်စးဘၣ်, ပူၤဂဲၤအနံၣ်ဒုးဖးယံာ်ထီၣ်လံ. ဖိခွါဧၢ အမိၢ်န့ၣ်တဲန့ၣ်, ဘျီခဲန့ၣ် အတမ့ၢ်ဘၣ်မိၢ်, မိၢ်တဲဝဲဒၣ် မ့ၢ်ပပၢ်န့ၣ် အပာ်တ့ၢ်ဝဲန့ၣ် အကျိၤအကျဲန့ၣ်ဒ်လဲၣ်, မ့ၢ်နတဲပၠးဝဲန့ၣ် ပှၤနီတစဲးမ့ၢ်ကသ့ၣ်ညါဧါ. အမိၢ်ဖိစးယဲဘျီဒုး ဘၣ်တဲတတဲဘၣ်ဒုးအိၣ်တသ့ဘၣ် တၢ်ဖိဒီးကစၢ်ဒီး ခဲန့ၣ်တဘျီန့ၣ် ပှၤအမိၢ်န့ၣ်စံးပၠးဝဲန့ၣ်, အမိၢ်န့ၣ်စံးပၠးဝဲအီၤ တတီၤဘၣ်တတီၤ တကၠိၢ်ဘၣ်တကၠိၢ်လီၤဒီး ပှၤဒ်သိးဝဲ အဝဲမိၢ်ကီၢ်န့ၣ် ဒ်သိးအပၢ်လဲၤခီဖျိဝဲတၢ်လဲၤတၢ်က့ၤ အဝဲလီၤမၢ်ကျဲဝဲဒ်န့ၣ်, အိ လီၤမၢ်ဒ်န့ၣ်လၢ ဖိခွါကတဲမိၢ်, မ့ၢ် ဖိခွါနွံဖျၢၣ်နွံတၢဒီးနွံဖျၢၣ်နွံထါ နပၢ်အဂ့ၢ်အကျိၤန့ၣ် အလီၤမၢ်ဝဲဒၣ်ဒ်န့ၣ်လီၤ. အမ့ၢ်အမ့ၢ်လီၤဒီးအဖိခွါခံဂၤန့ၣ် တသမံသမိးဝဲအမိၢ်လၢၤဘၣ်. တဘျီန့ၣ် အဝဲဒိၣ်လီၤဘျီန့ၣ် ကိးဝဲဒၣ်နံၣ် 20 ဘျဲၣ်ဘျဲၣ် ဘူးလၢ 30 ဒီး ပှၤတထံၣ်ညါဒုး ဘူးလီၤလၢဒိၣ်ကတၢၢ်ခိၣ်ကပှဲၤဘၣ်နၤဧၢ. ပှၤကညီလၢဖံလူကူၣ်ခံဂၤန့ၣ် တဲဝဲဒၣ်အတၢ်ငီၢ်ဒိၣ်ဧါတဒိၣ်ဧါန့ၣ် ဒိၣ်တိာ်ခိၣ်ပှဲၤကလီၤ. လၢဒူပူၤတဝီပူၤဒုး လၢဒိၣ်ပိာ်ခွါခံဂၤန့ၣ်ဒုး ပှၤလီၤဆီနၤ တၢ်အသးနါပှၢ်န့ၣ် တဲဝဲဒၣ်တၢ်ဒိၣ်လံန့ၣ် တၢ်အသးနါပှၢ်အိၣ်နွံဖျၢၣ်နွံတၢတဂၤ, ဒီးအဒိၣ်တဂၤန့ၣ် အဆံးတဂၤန့ၣ် အသးနါပှၢ်အိၣ်ဝဲနွံဖျၢၣ်နွံထါလီၤ. ဒီးပှၤကညီတၢ်ပှၤလၢပျၢၤမ့မ့ၢ်အငီၢ်ဒိၣ်ယၤသ့တၢ် တဘၢဘၢနုာ်ဖးဒိၣ်ဝဲယၤ ပှၤခဲန့ၣ်ဘျီန့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ, ပှၤတၢ်လီၢ်တလီၢ်န့ၣ်ဟီဒုး ပှၤလဲၤပှၤက့ၤလၢညါဂ့ၤဂ့ၤ ပှၤလဲၤတဘူၣ်ဒီး, ဟ့ၣ်နၤတဲသးဒီပုၢ်ဝဲၢ်ခံဂၤ, တဝဲကၠီ, မ့ၢ်ပတဲသးဘၣ် အဝဲဘၣ်နၤဘၣ်နၤ, ပလဲၤမၤညါ ဖုးနီတက့ၢ်ဧါ, ပှၤတဲသးဒီပုၢ်ဝဲၢ်ခံဂၤန့ၣ်, အဃိဒီးတဝဲဒ်မ့ၢ်လဲၤတလဲၤယၤ ပလဲၤမၤခံဂၤလီၤ. ဘျီန့ၣ် အကလဲၤဘျီန့ၣ် စံးကူစံးပီလီၤဝဲဒီပုၢ်ဝဲၢ်ခံဂၤန့ၣ်ဘျီ ပှၤကလဲၤမၤသံမၤဃုာ်ကဲတၢ်လီၢ်လီၢ်န့ၣ်ဒုး ပှၤပယံာ်လီၤတဝီသးပှၢ်န့ၣ် တအဲၣ်လၢၤဘၣ်န့ၣ်, တၢ်အိၣ်ယံာ်လီၤဟူလီၤသးလီၤတဝီသးပှၢ်နၢ်ပူၤနၤ, ပှၤတဝီသးပှၢ်န့ၣ် မၢလီၤဝဲသုခံဂၤန့ၣ်, မၢလီၤဘျီဒီးလဲၤဝဲန့ၣ် တဝီသးပှၢ်တဲ, ပှၤတၢ်လံၤသ့ၣ်ဧၢ တဲဝဲ, တၢ်လီၢ်တလီၢ်န့ၣ်ဒုး သုတဘၣ်လိၣ်လဲၤဘၣ်, ဖုတဲမးမးလီၤ တဘၣ်လိၣ်လဲၤမၤသံမၤဃုာ်ဘၣ်, သုမ့ၢ်လဲၤဒုး သုတဟးက့ၤဘၣ်လၢၤဘၣ် တပျၢ်ခဲန့ၣ်, မၤလၢသးလံ တဲဝဲဒၣ်, ပှၤဒီပုၢ်ဝဲၢ်ခံဂၤန့ၣ်, တၢ်နာ်က့ၢ်ယၤသ့ တၢ်ဝဲဒိၣ်လီၢ်ဖံယၤန့ၣ်ဘျီ ပှၤနာ်က့ၢ်ယၤလီၤ, တဝီသးပှၢ်တဲဒီးတဲတန့ၢ်ဘျီန့ၣ်, ပှၤလဲၤမၤတဘူၣ်ဘၣ် လဲၤမၤဘူးအခံဂၤန့ၣ်, ပှၤတပျၢ်ဃီန့ၣ်ဒုး ပှၤကွဲးလီၤသးဒီပုၢ်ဝဲၢ်ခံဂၤန့ၣ် ထွဲထီၣ်လံနၤ, ကျံၤလီၤဒီးဃဲးကၠီလီၤဒီးဃဲးဒီးကွၢ်လီၤဒီးထွဲထီၣ်လံနၤ, ပှၤလဲၤထီၣ်တုၤဝဲကဲတၢ်လီၢ်တလီၢ်န့ၣ် ပှၤတဘ့ၣ်န့ၣ်ပူၤန့ၣ် ဖဲးထီၣ်ဝဲနၤ တဲဝဲဒၣ်အတၢ်ဖဲးလီၤတၢ်လီၢ်တက့ၢ်န့ၣ် ယိယိန့ၣ် ဒီပုၢ်ဝဲၢ်ခွါခံဂၤန့ၣ် အလီၤလီၤဘုချံန့ၣ် အနး 20 တဲဝဲဒၣ်, အနး 20 ဒုး နၤဂ့ၤပှၤဂ့ၤဒုးဃုာ်ဒုး နမၤန့ၢ်လၢၤဝဲလံ မ့ၢ်ဒ်သိးခါန့ၣ်, အနး 20 န့ၣ် အလီၤဘုချံအနး 20 န့ၣ် အဖဲးဝဲတနံၤဃီလီၤ ဒီပုၢ်ဝဲၢ်ခံဂၤန့ၣ် ပှၤဖဲးဝဲဒီပုၢ်ဝဲၢ်ခံဂၤန့ၣ် တနံၤဃီလီၤ ပှၤမ့ၢ်တဲလၢဖုန့ၣ် ဘၣ်လၢအခါလၢဒွဲၣ်ဝဲလံန့ၣ်, ဒွဲၣ်ဝဲ, ဒီးဂိၢ်ဝဲမၤဝဲဘျီဒုး ပှၤ, ခဲန့ၣ်ဘျီဒုး တမၤတနံၤဘၣ်တနံၤ သီဘၣ်သီဘၣ်လၢ ထိၣ်လီၤဝဲလံနၤ, ပှၤဒီပုၢ်ဝဲၢ်ခံဂၤန့ၣ်, ထိၣ်လီၤဖျးလီၤဝဲဘှဲၣ်ဝဲဘျီ ပှၤမၤမူနီၢ်နီၢ်ဘျီ, မူခိၣ်ဟဲစူၤလီၤ မဒုမတၤသဲးလီၤ ဃ့ၢ်အတၢ်န့ၣ်ဒုး တၢ်ဟဲထီၣ်မးဂ့ၤမးကနၤ ပှၤဘုဟဲထီၣ်ဒုးလါကံကလးနၤနီၤ, ပှၤလါကံကလးနၤခဲန့ၣ်ဘျီ အိၣ်ဝဲဒၣ်ပှၤဟးက့ၤလၢဒူဖိတဝီပူၤန့ၣ်, အလဲၤန့ၣ်အဟးက့ၤ, ပှၤဒူဖိတဝီဖိလၢအဂၤသ့ၣ်တဖၣ်ကွၢ်ဃ့ၢ် ပှၤဒီပုၢ်ဝဲၢ်ခွါခံဂၤဒီး, လဲၤဒီးဒ်သိး က့ၤဒီးဒ်သိးနၤ ပှၤအတၢ်ကီတၢ်ခဲတကဲလိာ်သးဒီးတအိၣ်က့ၤဘၣ်ဘၣ်ဒီး, ပှၤပကြၢးကနၤအိၣ်ခဲဒူဖိတဝီပူၤဒီပုၢ်ဝဲၢ်ခံဂၤန့ၣ် ပှၤဒူတဝီဖိသးပှၢ်သးကွၢ် ပှၤတၢ်လၢပကဲထီၣ်ပှၤကညီဒုး, ပဒီပုၢ်ဝဲၢ်ဒုး ပမ့ၢ်ဃူမးဒုး ပကဃီၤလီၤ, ပမ့ၢ်ဖုၣ်ထီဒုး ပကလီၤလီၢ်လီၤ, ပှၤ, ဘျီန့ၣ် သူၣ်က့သးပှၢ်သးကွၢ်ဝဲပကြၢးဒ်န့ၣ်မး, အိၣ်ဝဲတနံၤဘၣ်တနံၤ တသီဘၣ်တသီ လုၢ်ဝဲအမိၢ်န့ၣ် ပှၤဒူဖိတဝီဖိသ့ၣ် လဲၤမၤ လဲၤမၤတဘူၣ် လဲၤမၤ လဲၤမၤဒီပုၢ်ဝဲၢ်ခံဂၤ ဒီပုၢ်ဝဲၢ်ခွါခံဂၤန့ၣ်, ပှၤခဲန့ၣ်ဘျီန့ၣ် ပမ့ၢ်တဲလၢအဖုၣ်ဒုး ပှၤအဘၣ်လၢအဃုာ်န့ၣ်ဒုး ခးဘၣ်ထီၣ်လံနၤ ဘၣ်ဖီလီၢ်ပျီၤထီၣ်လံ, ပှၤခဲန့ၣ်ဘျီန့ၣ် တၢ်ယီၤထီၣ်လီၤလံ အဃုာ်န့ၣ်ဖျီလီၢ်ပျီၤလီၤခဲန့ၣ်တဘျီဒီး ပှၤယံာ်လီၤဒီးအဘုန့ၣ်သၣ်ယီၤလီၤလံ, ဘုသၣ်ယီၤလီၤဘျီဒီး အတၢ်န့ၣ်ဂီၤထီၣ်နၤ, အတၢ်ဂီၤထီၣ်ဘျီဒီး ပှၤ လဲၤပျံၤထီၣ်ဒီးဒဲယံၤ ပှၤဒီပုၢ်ဝဲၢ်ခွါခံဂၤန့ၣ် လဲၤပျံၤလီၤဒီးဒဲမူးမူးနီၢ်နီၢ်နၤ တဲဝဲဒၣ်တၢ်ကီတၢ်ခဲဒုးတကဲလိာ်သးဒီးအၢဒုးတအိၣ်ယဘၣ်နၤ မ့ၢ်တၢ်တကဲလိာ်သးဒီးနီတမံၤဘၣ်. မ့ၢ်လၢဒူဖိတဝီဖိလၢအဂၤသ့ၣ်တဖၣ်န့ၣ် လၢကစၢၢ်ချၢလၢနပၤန့ၣ် ပှၤဟဲမၤတၢ်လၢနပၤဒုး ဃ့ၢ်ပှၤလီၤမၢ် အါလၢပှၤလီၤမၢ် နၢ်ဟူနၢ်ပှ့ၤလၢပှၤလီၤမၢ်လဲၤလဲၤလီၤနၤခဲန့ၣ် နၢ်ဟူနၢ်ပှ့ၤလၢပှၤလီၤမၢ်န့ၣ် ပှၤဒူဖိတဝီဖိတဝီလၢဂၤန့ၣ် လီၤမၢ်မးလီၤမၢ်လီၤ လီၤမၢ်မးလီၤမၢ်လီၤ ပှၤစးလီၤခဲန့ၣ်တဘျီန့ၣ် တၢ်ဒီပုၢ်ဝဲၢ်ခွါခံဂၤန့ၣ် လၢအသုအိၣ်တပၤန့ၣ်ဟီန့ၣ် အသးလၢအသုလဲၤမၤက့ၤဝဲခံဂၤန့ၣ်တဘျီန့ၣ် ပှၤတနၢ်ဟူလၢပှၤလီၤမုၢ်လီၤမၢ်ယဘၣ်နၤ တနၢ်ဟူလၢပှၤလီၤမုၢ်လီၤမၢ်ဘၣ်ဘျီဒုး အိၣ်ဝဲဒၣ်တနံၤဘၣ်တနံၤ သီဘၣ်သီဘုန့ၣ် ဘၣ်လီၢ်ဂီၤကပြုၢ်နၤတထံၣ်ညါန့ၣ် ပှၤကစၢၢ်ဒီလူၢ် ကစၢၢ်ဖးဒိၣ်ဒီလူၢ်ဒုး တၢ်ဘုဒုးဂီၤထီၣ်ဒုး နကွၢ်ဒီးဂ့ၤဝဲယဲသနာ် ဘျီဒီးအိၣ်ဝဲလၢအဒဲန့ၣ် ပှၤအိၣ်နၤသ့ၣ် အအိၣ်ဝဲလၢအဒဲသ့ၣ် မုၢ်မ့ၢ်ဟါန့ၣ် ဟးက့ၤမံလၢအဟံၣ်လီၤ တၢ်တဲဝဲ ဟးက့ၤဝဲလၢအမိၢ်န့ၣ် ဟးက့ၤလၢအမိၢ်ဘျီဒုး ပှၤအိၣ်ဝဲခဲန့ၣ်ဘျီဒုး တနံၤဘၣ်တနံၤ တသီဘၣ်တသီထီၣ်နၤခဲန့ၣ်ဘျီ ခဲန့ၣ်တဘျီဒုး ပှၤအမိၢ်န့ၣ်စံးအဖိခွါဧၢ တဲဝဲဒၣ် နသု လဲၤမၤ လဲၤလၢဃုာ်န့ၣ် မ့ၢ်တၢ်ကီတၢ်ခဲ အလီၤတိၢ်လီၤဆီဘၣ် နသုမ့ၢ်ကအိၣ်တမံၤမံၤဧါ ဖိခွါသ့ၣ် အမိၢ်န့ၣ်တဲ ပှၤတဲအမိၢ်န့ၣ် တၢ်လီၤတိၢ်လီၤဆီ တၢ်ကီတၢ်ခဲတအိၣ်နီတမံၤဘၣ်မုၢ် တဲဝဲမိၢ် တၢ်မဲာ်သးဒ်အံၤဒုးမိၢ်တဲဝဲဒၣ် ပဝဲဒၣ်ပဘုဒုးဘၣ်ထီၣ်လံ အဆၢကတီၢ်ခါန့ၣ်တဲဝဲ ဘၣ်လၢဘၣ်ကူးဘၣ်ဝဲဂၤထီၣ်လံ ယဲဒုး ပမ့ၢ်တလဲၤမံအိၣ်ခိးလၢဃုာ်ဘၣ်ဒုး ပှၤဘၣ်သ့ၣ်သ့ၣ်တၢ်ဖိတၢ်လံၤကဟဲအီၣ်မၤဟးဂူာ်ဟးဂီၤပတၢ်ဘၣ်ဒီး မိၢ်တဲဒၣ် ပဒီပုၢ်ဝဲၢ်ခံဂၤဒုး တဲဝဲ ပကဘၣ်လဲၤမံလၢဃုာ်လီၤ တၢ်တတီၤညါဒုး နအိၣ်လၢဟံၣ်အိၣ်လၢဃီဒီး ကွၢ်ထွဲနသးမ့ၢ်ဂ့ၤက့ၤ လၢပမၤဃုာ်မၤမဒုမၤမတၤမ့ၢ်ဝံၤမ့ၢ်စ့မး ပကဟးက့ၤပိာ်ကၠိနၤ တဲဝဲမိၢ် ဒီးအမိၢ်န့ၣ်တဲလၢဖိခွါဒီးလဲၤဒီး ကွၢ်ဒီးတၢ်အိၣ်တၢ်ဆိးယါ ပလီၢ်ဒီးသူၣ်ပလီၢ်ဒီးသးယါ တဲဝဲ န့ၣ် ပှၤဒုးလီၤဝဲအမိၢ်ခဲန့ၣ်မူနီၢ်နီၢ်လီၤ ခဲန့ၣ်တဘျီဒုး ဒီပုၢ်ဝဲၢ်ခံဂၤန့ၣ် ကၠီလီၤဒီးကပၢၤနီၣ်ဒိဒီးဃဲဒီးကွၢ်အံသၣ်ဆိကမိၣ်တၢ်အီၣ်တၢ်အီသ့ဘျီဒုး လဲၤထီၣ်ဝဲလၢအဃုာ်န့ၣ်နၤ ပှၤလဲၤထီၣ်လဲၤထီၣ်လဲၤထီၣ်လၢအဃုာ်န့ၣ်ဘျီဒုး ပှၤအိၣ်ဝဲဒၣ် ဖီတ့ၢ်အီၣ်ဝဲလၢအဃုာ်န့ၣ် လဲၤမံတီၢ်ဝဲလၢဒဲန့ၣ် ပှၤလဲၤမံတၢ်တဲဝဲဒၣ် ခဲန့ၣ်တဘျီန့ၣ်ဒုး ပှၤဘၣ်ဒီး အလဲၤမံဝဲလၢဒဲန့ၣ် တဲဝဲဘၣ်မံတဂၤလၢအကလဲၤလီၤ ဒီပုၢ်ဝဲၢ်ခွါခံဂၤန့ၣ် ဘၣ်မံတဂၤတကလဲၤ ဘၣ်မံတဂၤတကလဲၤန့ၣ်တမ့ၢ်ဘၣ် တဲဝဲဒၣ် အပုၢ်တဂၤန့ၣ် မံမးမး တၢ်အကၠီတဂၤန့ၣ် တမံဘၣ်မး တဲဝဲဒၣ် တဲဝဲဒၣ်တၢ်တဒုန့ၣ်ဟီဒီး အကဲမတၤဒုလဲၣ်ဟီဒီး တသ့ၣ်ညါယဘၣ်နီၤ အိၣ်ခိးကနၣ်ဝဲခဲကိးဒီပုၢ်ဝဲၢ်သ့ၣ် အဝဲဒၣ်လဲၤမံဝဲဒၣ်လၢဃုာ်န့ၣ်ဘျီဒုး မုၢ်လၢမုၢ်ဟါလီၤဒီး တၢ်အပုၢ်ဂၤန့ၣ် ညါဘီၣ်တၢ်နၢ်ပၢၢ်စးမး လၢမုၢ်ဟါလီၤဒီး တီၢ်လီၤဒီးမံဝဲတဒၢကၢန့ၣ် တကျၢၤတခီလီၤမံ အကၠီတဂၤန့ၣ်ဒုး အိၣ်ခိးဝဲဒၣ်သီသီတနၤခဲန့ၣ် အိၣ်ခိးဝဲတၢ်သီသီတနၤ အိၣ်ခိးဝဲတနံၤဘၣ်တနံၤ တသီဘၣ်တသီ တနၤဘၣ်တနၤနၤ တဲဝဲဒၣ်ဒီပုၢ်ဝဲၢ်ခွါခံဂၤန့ၣ် အကၠီတဂၤဒီး ပှၤမုၢ်ဆၢဆါန့ၣ် အိၣ်တၢ်ဂ့ၤတၢ်မၤတအိၣ်ဘၣ်န့ၣ် တဲဝဲဒၣ် အမၤဒီးနးဖးထီတဘ့ၣ်နၤတဲဝဲ တၢ်လၢနးသ့ၣ်န့ၣ် အကဲဝဲဒီမး ဒ်သိးဒီဖးထီမး အသးပှၤလၢညါကိးဝဲဒၣ်နးယဲန့ၣ် နးဒုးမ့ၢ်ကသးနးဘုလၢ်မညီန့ၣ်ဒုးဘၣ်ဒီး ကဖးအ့ၣ်ကဖးထီကဖးလဲၤယၤသု ပှၤခဲဘျီန့ၣ် မုၢ်မုၢ်ဆါဆါန့ၣ် ကျဲလီၤဘၣ်ဒီးဒီန့ၣ် ဆွါမၡါ ဆွါမၡါ ဆွါမၡါလီၤ ပှၤ ပုၢ်တဂၤဒုးတနၢ်ပံနၢ်ဖှီၣ်တၢ်နီတမံၤဘၣ် ကွၢ်ဒီးအကၠီကျ့ဒီတဘ့ၣ်န့ၣ် ပှၤကန့ၣ် သမံသမိးတအိၣ်က့ဘၣ် မုၢ်ဆါဆါဒီးကျဲဒီးဒီတဘ့ၣ်န့ၣ် မုၢ်မုၢ်ဟါဒီးကျဲဒီးဒီတဘ့ၣ်န့ၣ်နၤ ပှၤအိၣ်ခိးဒၣ်တနံၤဘၣ်တနံၤ တသီဘၣ်တသီနၤ ပှၤတဘၣ်လၢတၢ်တနၤန့ၣ်နၤ ဘၣ်လၢလါပှဲၤမုၢ်ယနၤဧၢ တၢ်တဲဝဲဒၣ် ပှၤဘၣ်လၢတၢ်လါပှဲၤမုၢ် မုၢ်ဒိၣ်လါဒိၣ်လီၤဒုး ပှၤမုၢ်ဟါလီၤလံ ပျဲညါန့ၣ် မုၢ်ဟါလီၤဒီး ပုၢ်န့ၣ်မံနၤ ဖးဒ့ၣ်အပုၢ်ခွါတဂၤန့ၣ်မံ ပှၤခဲန့ၣ်တဘျီဒုး လါပှဲၤမုၢ်လီၤ တနၢ်ဟူတၢ်သီၣ်တၢ်သဲနီတမံၤလၢၤ လၢအယံၤန့ၣ် လၢအဘူးအီၤဒီး တနၢ်ဟူတၢ်သီၣ်တၢ်သဲနီတမံၤလၢၤ ပှၤတပျၢ်ညါန့ၣ် တၢ်ဟဲလီၤလၢဃုာ်ခိၣ်ဒီလံနၤဧၢ တၢ်ဟဲလီၤသီၣ်ဟူလူၤဂၤလၢ် ဟူလူၤဂၤလၢ် ပှၤသ့ၣ်ဘျ့ကွၢ်ဘျ့သ့ၣ်ဃံကွၢ်ဃံနၤ ဒွဲၣ်ဖိတကံၤဖိ ထိၣ်ဖိလံၣ်ဖိ တၢ်ဖိတၢ်ဃၢ်တမံမးကိးတဘူၣ်ဘၣ်နၤ အဝဲထွဲလီၤလံမတၤဒုလဲၣ်ဒုတသ့ၣ်ညါဘၣ်နၤ တၢ်ဟဲလီၤ ဟဲလီၤ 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 ပှၤဟဲလီၤဖၠးတၢ်ခဲ ဒဲခိၣ်ဒီဃုာ်ခိၣ်ဒီန့ၣ်နၤ ပ ပှၤဟဲလီၤဘူးထီၣ်ဘူးထီၣ်ဘူးထီၣ်ဘျီ ပှၤတၢ်ဟဲကိးတၢ်နၤဧၢ ဝ့ခွါ, ဝ့ခွါ, တဘျီဒီးအတၢ်ကိးဒၣ်နၤ, တၢ်ကိးဒီး, ဝ့ခွါနွံပျၢ်နွံတၢၢ်, နမံလၢ တနၢ်ဟူလၢတၢ်သီၣ်တၢ်သဲးတၢ်ကွၢ်ဆၢနီတမံၤဘၣ်နၤ, တဘျီန့ၣ်တၢ်တဒုန့ၣ်ဒုးလဲၤနၤ, လဲၤဃီဟူဃာ်ဟူဃာ်ဟူဃာ်, ပှၤ သ့ထူဝါထူဃိမတၤဃိနၤ, လဲၤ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 ထၢလၢဝဲဒၣ်ဆူညါန့ၣ် အိၣ်ခိးအိၣ်ခိးအိၣ်ခိးဒီးဝဲ ပှၤကၠီဒုး နွံပျၢ်နွံတၢၢ်ဒုး ပှၤကနၣ်ထံတၢ်ဃဲလီၤနၤ ထံၣ်ညါန့ၣ်, တသဲလၢၤဘၣ် တၢ်ကွၢ်နၤသ့ၣ်အိၣ်လီၤ, တသီတသဲဘၣ် တၢ်မ့ၢ်တဟဲလၢအအိၣ်ဘၣ်ဒီး ပှၤတမၤဝဲကဘၣ်နၤ တဘျီန့ၣ် တၢ်တဒုန့ၣ် လဲၤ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  ဘၣ်လၢဖးဖီမုၢ်တကွၢ်လၢ်ဆဲး မုၢ်ကဘိးမုၢ်ဝါထီၣ်လံနၤ တၢ်တဲဝဲဒၣ်န့ၣ်, မုၢ်ဝါထီၣ်ခဲန့ၣ်တဘျီဒီး တၢ်ဟးက့ၤလီၤလံနၤ ဟးက့ၤကျူကျါ ကူဂၤ ကူဂၤ ပှၤပှၤခိၣ်တထူၣ်နၤ တၢ်တဲဝဲ ဟးက့ၤ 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 ဘူးလီၤဒီး ဒဲဒီးဘျီဒီးပှၤ အတၢ်ကိးဒီးလံနၤ, ဝ့ခွါနွံပျၢ်နွံတၢၢ်, နမံလၢ ဘျီတၢ်ကိးဒီး, ဝ့ခွါနွံပျၢ်နွံတၢၢ်, နမံလၢ ပှၤတဲဝဲဒၣ်အတၢ်သ့ၣ်ညါဝဲအမံၤတ့ၢ်ဃီနၤ တၢ်ကိးအမံၤန့ၣ်ကျါကျါ, မ့ၢ်အဝဲတဂၤဒီးတသီတသဲဘၣ်နၤ, မ့ၢ်ဝံၤဒီးလီၤ ပှၤတၢ်တဒုန့ၣ်ကိးဒီးနၤ, ကိးဝဲဝ့နွံပျၢ်နွံတၢၢ်, နမံလၢ ပှၤတနၢ်ဟူလၢပှၤကိးဆူကိးဆၢ ပှၤတၢ်သီၣ်တၢ်သဲနီတမံၤအီၤလီၤ ပှၤတၢ်တဒုန့ၣ် ဘျံးခိၣ်ဒီးကဟံးဒီး, ကဟံးဒီးဝဲကျူကျါကျူကျါကျူကျါ ကဟံးဃီလၢကစၢၢ်ဒီခိၣ်ကစၢၢ်ချၢလၢနၤန့ၣ်, လီၤမၢ်ဒီးဝဲဂ့ၤန့ၣ် လီၤမၢ်ဒီးခဲဘျီ ပှၤအိၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ် အိၣ်ဝဲဒီးတနံၤဘၣ်တနံၤ တသီဘၣ်တသီ အကၠီန့ၣ်အိၣ်ခိးဝဲဒၣ် အနးအါအနးအါလီၢ်လီၤ ပှၤတၢ်ကိးမံနးအါလီၢ်လီၤ တၢ်နကိးမံသ့ၣ်အနးအါလီၤဒီး နဘၣ်သးမံဘၣ်သးဂဲၤဒုးအိၣ်က့မး, ပှၤအံၤလီၤအံၤလီၤဘျီ ပှၤအကၠီန့ၣ်ဘၣ်သးမံနၤ, တၢ်နံၤအါအသီအါလီၤဒီး တမ့ၢ်တသီတတၢ်ဧါ ကနဲနကိးမံတသီတၢ်မၤတၢ်ပှၤတဃဲၤလံန့ၣ်မ့ၢ်ယါ, နလဲၤမၤနံၤအါသီအါဒီးတၢ်နဘၣ်သးမံလီၤဝဲ, ပှၤခဲန့ၣ်တဘျီန့ၣ် နွံပျၢ်နွံတၢၢ်န့ၣ်တဲ အပုၢ်ခွါန့ၣ်နၤ, ပှၤတဲဝဲ ပှၤပုၢ်ဒါဧၢတဲဝဲဒၣ် ကၠီဒုးအိၣ်ခိးဒၣ်ပှၤအနံၤအါအသီအါလီၤယဲဒုး, မၤသးလၢကၠီဒုးဘၣ်သးမံအသးနီတနၤယမး, ဧၢန့ၣ်ကၠီဒီးနဘၣ်သးမံဒီး မံလိၣ်ဝဲလဲၣ်, ဘၣ်သးမံဒီး ဒီးပကအိၣ်ခိးက့ၤယါတဲဝဲ, ပမ့ၢ်တအိၣ်ခိးဘၣ်သ့ၣ် နၤမံယၤမံတကဲအီၤ, ပှၤကၠီဒုးတဲ ပှၤတပ့ၢ်ဘၣ်နၤတဲဝဲ နၤမံယၤမံဒုးတပ့ၢ်ဘၣ်ကဲကီး, တၢ်မ့ၢ်ဟဲလၢပအိၣ်ဒုးတဲဝဲ အတပ့ၢ်ဘၣ် တၢ်ကီတၢ်ခဲကဲထီၣ်သးတဲဝဲ ပမံခံဂၤဒီးလၢမၤဘၣ်ဘၣ်တဲဝဲ, အဃိန့ၣ်သးကအိၣ်ခိးဒီးတဲဝဲတလိၣ်ဘၣ် ပှၤခဲန့ၣ်ဘျီဒီးအကၠီန့ၣ်တဲအတမ့ၢ်ဘၣ် တဲဝဲပုၢ်ဒါဧၢ, တဲဝဲနအိၣ်ခိးဒၣ်န့ၣ်ခဲမုၢ်နၤန့ၣ်, တၢ်မ့ၢ်ဟဲကိးတၢ်တမံၤဂ့ၤတမံၤဂ့ၤန့ၣ်တဲဝဲ, ကိးဆၢတဂ့ၤနီၤ, အၢန့ၣ်, တကိးဆၢဘၣ်တဲဝဲ, ပှၤခဲန့ၣ်ဘျီဒီးဘၣ်တနၤဒီး မုၢ်လၢမုၢ်ဟါလီၤကွံာ်န့ၣ် အကၠီန့ၣ် တချုးမုၢ်တဟါတဘၣ်န့ၣ် တီၢ်လီၤန့ၣ် အဘျံးသးကစၢၢ်ချၢလီၤနၤ ထံၣ်ညါန့ၣ်, တၢ်တမံဘၣ်ဘၣ် အနံၤအါသီအါဧါ ပှၤဒၣ်တီၢ်လီၤဒီးမံတနီၢ်သူၣ်နီၢ်သးလၢၤဘၣ်ခဲန့ၣ်ဘျီန့ၣ်, မ့ၢ်ဘျီဒီး ဘၣ်က့ၤလၢနွံပျၢ်နွံထါန့ၣ်အိၣ်ခိးဝဲ, နွံပျၢ်နွံထါအိၣ်ခိးလီၤဒီး ပှၤပျၢ်ညါန့ၣ် လါကပီၤလီၤခွံကၠီကလီၤ ပှၤအိၣ်ခိးတၢ်ခဲမုၢ်နၤနၤ လါကပီၤလီၤခွံကၠီခဲန့ၣ်ဘျီဒီး အိၣ်ခိးန့ၣ် ပှၤတနၢ်ဟူလၢဒွဲၣ်ဖိတကံၤဖိတၢ်ဖိတၢ်လံၤဆၣ်ဖိကီၢ်ဖိလၢအဂၤသ့ၣ်တဖၣ်တနၢ်ဟူလၢကိးယံၤဘၣ်နၤ, အိၣ်ခိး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 ပှၢ်ခဲန့ၣ်ဘျီဒီး ဘူးလီၤမုၢ်ဟါလီၤယီၤလီၤ ဘူးလီၤဖး ဘူးလီၤကဖးဖီမုၢ်လံနၤဧၢ, ဘျီန့ၣ်တၢ်စ့ဘိလီၤဒီး ပှၤလၢကစၢၢ်ခိၣ်ဒီးန့ၣ် တၢ်ဟဲလီၤသီၣ်လံနၤ, တုၤတၢ် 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 ပှၤဟဲလီၤန့ၣ် ဟီၣ်ခိၣ်တထူၣ်ဃိ ဃိဃုာ်ဒၣ်ဒဲးဒဲးတဲဝဲဒၣ်, ပှၢ်ခဲန့ၣ်ဘျီန့ၣ် သ့ဘျ့ဝါဘျ့မဒုဘျ့မတၤဘျ့နၤ ဟဲလီၤ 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 ဟဲလီၤ, ပှၤဘူးထီၣ်လီၤဒီး ဘူးလီၤဒီးဒဲခိၣ်ဒီဘျီဒီး တၢ်ဟဲကိးဒီးတၢ်လံနၤ. တၢ်ဟဲကိးတၢ်, ဝ့နွံပျၢ်နွံထါ, နမံလံဧါ, တမံဒံးဘၣ် အဝဲတဂၤတဲ. ဟ့, ကၠီန့ၣ်ကလီၤန့ၣ်, ဘၣ်လီၤ, နဘူးယၤ, ပှၢ်နွံပျၢ်နွံထါန့ၣ်တဲယဲန့ၣ် မ့ၢ်ဘူၣ်ဖိလီၤလၢသု, ပှၢ်ခဲန့ၣ်ဘျီဒီးတၢ်တဒုန့ၣ်ဟဲလီၤယလီၤနၤ. တၢ်တဒုန့ၣ်ဟဲလီၤဒီး အဝဲနာ်က့သ့ၣ်ဖူလီၤယလီၤနၤ, ခဲန့ၣ်ဘျီဒီးဖူလီၤဒီး ဃ့တပျၢ်ညါန့ၣ် နဘူၣ်ယဘူၣ်ဒုးယၤလီၤနၤ. ပှၤတပျၢ်ညါန့ၣ် တၢ်ပျုၤလိာ်သးကဲတၢ်လိၣ်န့ၣ် ပှၤတခူၣ်လိာ်သးဘုဘျ့ၣ်မတၤဘျ့ၣ်နၤတဲဝဲဒၣ်. ပှၤတပျုၤလိာ်သးခုဒၣ်ကဲတၢ်လိၣ်န့ၣ် ခဲန့ၣ်ဘျီန့ၣ် ပှၢ်တၢ်တဒုန့ၣ် ယိၤတဝံၤထီၣ်လၢကစၢၢ်ခိၣ်ဒီး, တဝံၤထီၣ်တုၤထီၣ်တုၤထီၣ်တုၤထီၣ်ဝ့ၢ်ကတုၤကစၢၢ်ခိၣ်ဒီး အဝဲယိၤလီၤကဒါ ပှၢ်နွံပျၢ်နွံထါန့ၣ် ယိၤလီၤကဒါနၤ. လီၤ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 တုၤလၢကစၢၢ်ခီၣ်ထံးဒီး အဝဲဒုးတဝံၤထီၣ်ဒီးကဒါ. ပှၢ်တွံၢ်ထီၣ်တွံၢ်လီၤကဲတၢ်လိၣ်န့ၣ် တွံၢ်ကပူၤတွံၢ်ကပၤတွံၢ်အီၤထီၣ်တွံၢ်ကျၢၤလီၤ ပှၢ်ဘုဘျ့ၣ်မတၤဘျ့ၣ်ဘျုးဒုဒုဘျ့ၣ်သူဘျ့ၣ်ဂီၤနသူအီၣ်သ့လၢၤဝဲလံ. ပှၢ်ခဲန့ၣ်ဘျီန့ၣ် နၤတွံၢ်ယၤတွံၢ်ပှၤတဂၤလၢလီၤဘှံးလၢနၤ တွံၢ်ထီၣ်တွံၢ်လီၤယံာ်ဘျီ တွံၢ်လီၤဘၣ်လၢဒဲးလံဒဲးဘျၢဘျ့သး ပှၢ်မၤသးကလီၤ ဃ့တပျၢ်ညါန့ၣ် အကၠီမံစ့ၢ်ထီၣ်ဒီး တဖိဂဲၤထၢၣ်ဆွးဃ့မတၤဒုးကဲလီၤသးလီၤဝဲဒုး ပှၢ်နွံပျၢ်နွံထါန့ၣ် ဂဲၤထၢၣ်လံယၤသ့ၣ်ညါန့ၣ် ဟ့ၣ်ဒီးဝဲလၢန့ၣ် ယပုၢ်တပျုၤလံနၤဝဲဒုး ပှၢ်ခဲန့ၣ်ဘျီဒုး ပှၢ်နဂၤဖူလီၤဆွးယၤဂၤ ထုးလီၤဒီးအနးဖးထီတဘ့ၣ်န့ၣ် ထုးလီၤဒီးအနးဖးထီဘ့ၣ် လဲၤဃီၤသးသးသးဘျၣ်ဝဲဒၣ်တၢ်ဒုးန့ၣ် နၢ်ကုန့ၣ်တကပၤဒုးန့ၣ် ပှၢ်ဘျၣ်ဝဲဒၣ်နၢ်ကုတကပၤလီၤ တၢ်ဒုးန့ၣ် က့ၤထီၣ်စံၣ်ဘျီဒီး တၢ်လီၤမၢ်ဘ့ၣ်န့ၣ် ပှၢ်ဆ့ၣ်နီၤသးတဖိလံနၤခံဂၤန့ၣ် ဆ့ၣ်နီၤသးတဖိအ့ၣ်ဒီး ပှၢ်တဲဝဲဒၣ်ပုၢ်ဒါဒီးတဲဝဲဒၣ် နတၢ်ဟဲက့ၤဟဲသးဒီးနၤယလီၤ ဒီးပသ့ၣ်ညါကၠီတဲဝဲဒၣ် တၢ်ဒုးဒီးမ့ၢ်မတၤဒ်လဲၣ် ဟဲကိးတၢ်လၢတၢ်ဖီခိၣ်ဒီး ဒ်သိးဟဲဃ့ဘူၣ်ဒီးတဲဝဲဒၣ် သးဃ့ဘူၣ်ဒီးဖူလီၤနဖူလီၤယဖူလီၤ ယၤအံၤလီၤယၤတဲဝဲ ပိာ်ခွါဒီးတဲဝဲ ဒီးပိာ်ခွါန့ၣ်မ့ၢ်လဲၣ်ကၠီဒီးတဲဒီး သးမၢလီၤပာ်နၤဝံၤလံဒီး တမံၤတမံၤန့ၣ် ကတၢ်မ့ၢ်ဟဲကိးတၢ်တမံၤတမံၤန့ၣ် ပှၤဆၢတဂ့ၤဒီး တဲဘၣ်လၢပအိၣ်ခိးတၢ် ပစုကိၣ်လိာ်ခီၣ်ကိၣ်လိာ်အံၤတဲဝဲဒၣ် န့ၣ် ပှၤတပျၢ်ဃီန့ၣ်ခဲန့ၣ်ဘျီဒီး တဲဝဲဒၣ် တဘၣ်နီတမံၤဘၣ်တဲဝဲကၠီ တလိၣ်ဘၣ်တဲဝဲ ပှၢ်ခဲန့ၣ်ဘျီဒီး ဟးက့ၤမံဒီးဝဲလၢ အလီၢ်န့ၣ်နၤခံဂၤန့ၣ် ပှၤဒဲဒုးလီၤပှီၢ်လၢာ်လံ မံက့ၤဝဲခိၣ်ဖျၢၣ်လီၤနၤညါန့ၣ်အိၣ်ဂဲၤဒီးန့ၣ် အိၣ်ဝဲခဲန့ၣ်ဘျီဒီး ပှၢ်ပမ့ၢ်တဲလၢဖုန့ၣ် မုၢ်ဝါထီၣ်ဒီးလံနၤ မုၢ်ဝါထီၣ်ဒီးခဲန့ၣ်ဘျီ ပှၢ်တဲသးဒီပုၢ်ဝဲၢ်ခံဂၤ ကဲတဲဝဲ ပလဲၤကွၢ်စုစဝါလၢမုၢ်နၤဂီၤအလီၢ်လံတဲဝဲ ပှၤလဲၤကွၢ်လံတၢ် အလီၢ်ဘျ့ၣ်သူဘျ့ၣ်ဂီၤ ဘုဒူၣ်န့ၣ်တၢ် ယလၢနသူဝဲတသ့လၢၤဒီး ပှၢ်ခဲန့ၣ်ဘျီဒီး တၢ်လီၤဆီဒၣ်လဲာ်လဲၤကွၢ်တၢ်မုၢ်နၤဂီၤဝဲဘျၣ်န့ၣ် တၢ်န့ၢ်အနၢ်တပၤနၤတဲဝဲ နၢ်တပၤတအံၣ်ဘၣ် နၢ်လီၤတဲာ်ကတၢၢ်လိၣ်န့ၣ် တဲဝဲအနၢ်ယိယိတပၤန့ၣ် နွံပျၢ်နွံတၢၤဒီးနွံပျၢ်နွံထါန့ၣ် တဲဝဲဟးက့ၤလိလီၤဘုန့ၣ်ယါ တၢ်ကြီဝဲဒၣ်ဘု 30 ညါတဲဝဲဒၣ် နၢ်ကုတပၤလိလီၤဘုကြီဘု 30 ဒုးဘၣ်ဒီး အနၢ်ကဖးလဲၢ်တကပၤညါသု ပှၢ်ခဲန့ၣ်ဘျီဒုး အိၣ်ဝဲဒီးအ့ဟ့တၢ်ဒုးတလီၤဆီဘၣ်တဲဝဲဒၣ် တၢ်တဒုန့ၣ် ပမ့ၢ်တမၤဝံၤမၤစ့ကဘၣ်ဒုး ဘၣ်ဒီးကမၤကီမၤခဲဘၣ် မၤမၤလီၤနၤကၠီတဲဝဲ ဒီးမ့ၢ်ဒီးအကၠီတဲပှၢ်ခဲန့ၣ်ဘျီဒုး ကဲမ့ၢ်ယန့ၣ် လၢအက့ၤထီၣ်ကျိၤကျဲဒုး ပကလဲၤ လူၤပျးစၢ်ကွၢ်လံတဲဝဲဒၣ် တပှၢ်တဲသးဒီပုၢ်ဝဲၢ်ကဲ တၢ်ဃူဃီတၢ် ဒီပုၢ်ဝဲၢ်ဒုးနဃူဘျီနပိာ်လီၤယၤ နဖုထီဘျီနလီၤလီၢ်လီၤသးဝဲတဲနၢ်ဟူယၤ ပှၢ်ခဲန့ၣ်တဘျီဒုး ကွဲးလိာ်သး ဒီပုၢ်ဝဲၢ်ခံဂၤန့ၣ်ဒုး ပှၢ်လွဲၢ်လံနၤ လွဲၢ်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  ပှၢ်လဲၤပျးဝဲအကျိၤန့ၣ် တၢ်ဘၣ်ညါကဲကဲန့ၣ်နၤတဲဝဲဒၣ် လဲၤပျးဝဲ လဲၤပျးဝဲ လဲၤပျးဘျီ ပှၢ်တၢ်အုးလူၤကစၢၢ်တဖျၢၣ်န့ၣ်တဘျီဒုး တပှၢ်တဲဝဲဒၣ် အလီၢ်ဒုးဘျ့ၣ်သူဘျ့ၣ်ဂီၤနၤ တၢ်တဒူၣ်န့ၣ်တဲဝဲ ပှၢ်ခဲန့ၣ်တဘျီဒုး လဲၤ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  တုၤဘျီဒုး ပှၢ်ထံၣ်ဝဲဒၣ်လၢလ့ကိပူၤတဆူနၤ လ့ပူၤတဆူဒုး လီၤသူၣ်လီၤကဝီၤလီၤမုၢ်လီၤဘီနၤ ပှၢ်တဲဒၣ်ခဲန့ၣ်ဘျီဒုး လဲၤကစီၤကစီၤကစီၤဝဲဒီပုၢ်ဝဲၢ်ခံဂၤန့ၣ် လဲၤကနၣ်ဝဲဒၣ် လဲၤကနၣ်ဟုၣ်ဝဲဒၣ်လၢအပူၤခိၣ်ထီၣ်န့ၣ်ဒီး ပှၢ်တၢ်အိၣ်ဒီးအပူၤနၤဧၢ လဲၤကနၣ်ဟုၣ်ဝဲလၢအပူၤခိၣ်ထီၣ်လီၤ ပှၢ်ဒိးနၢ်ယါခီယါခီလီၤ အတၢ်ကအုသီၣ်နၤ အတၢ်ကအုသီၣ်ညါ ဟု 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 ပှၢ်တၢ်ကအုသီၣ်ယါန့ၣ် ပှၤ တဲသးဒီပုၢ်ဝဲၢ် အဝဲဒီးမိၢ်ပှၢ်ကဘၣ်အိၣ်ဂဲၤလီၤဒီး တၢ်ကအုကသီဂဲၤ, ဘၣ်ဒီးနၢ်ကုအိၣ်ထီၣ်တဘၣ်ဒီး တၢ်လၢအကျိးဒီးတၢ်ကဆးဖးဒိၣ်ညါဒီး အဃိန့ၣ်ဒီး ဘျီဒီးကနၢ်ဟုၣ်ထီၣ်ဝဲဒၣ်, နၢ်ဟုၣ်ပှၤတၢ်တဲဝဲဒၣ်ခဲတၢ်တဒုန့ၣ်ဒုး ဘၣ်ဒီး လၢအိၣ်အပူၤအိၣ်တ့ၢ်န့ၣ် တဲဝဲဒၣ်ဒ်သိးလၢတၢ်ကိးဝဲန့ၣ် အိၣ်ဝဲဒၣ်ဒ်သိး အဟံၣ်ဃီဖိသဲးအိၣ်ယံၤမး တဲဝဲတၢ်တဒုန့ၣ် အိၣ်ဒီးအမိၢ်အပၢ်န့ၣ်အိၣ်ဒံး တဲဝဲဒၣ်အိၣ်ဒီးအမိၢ်အပၢ်သဲးမူးမူးနီၢ်နီၢ်န့ၣ် တဲဝဲဒၣ်, ကနၣ်ထံကဲန့ၣ်ဘျီဒီး လၢအမိၢ်သးပှၢ်တဂၤန့ၣ် တဲဝဲဒၣ် အမိၢ်သးပှၢ်တဂၤန့ၣ် ဒိးန့ၢ်ဝဲဒၣ်အထါန့ၣ်ယါ, ဒိးန့ၢ်ဝဲဒၣ်အထါန့ၣ် အဝဲကလဲၣ်န့ၣ် တမ့ၢ်အမ့ၢ်လၢ တၢ်လဲၣ်နၢ်တၢ်မုၢ်ဃၢ်တဒုန့ၣ် ဘျီန့ၣ် အမိၢ်သးပှၢ်န့ၣ် ဒိးန့ၢ်အထါန့ၣ် အမိၢ်သးပှၢ်န့ၣ် ဒိးန့ၢ်အထါန့ၣ် ကဲလဲၣ်န့ၣ် တၢ်ဒိဝဲဒၣ်, တၢ်ဃုအီၣ်ဃုအီၣ်ဘၣ်ဒၣ်, ဃုအီၣ်ယံာ်ယံာ်နးတဝး, တၢ်ဃုအီၣ်ဃုအီၣ်ဘၣ်ဒၣ်, ဃုအီၣ်ယံာ်ယံာ်နးတဝး, ပှၤအမိၢ်သးပှၢ်န့ၣ် ဒိးန့ၢ်အထါယဲနၤ ဝံၤလီၤဒီးဒိဒီး, တၢ်ဃုအီၣ်ဃုအီၣ်ဘၣ်ဒၣ်, ဃုအီၣ်ယံာ်ယံာ်နးတဝး, ပှၤတၢ်ဒိးန့ၢ်အထါယဲဘျီ ပှၤတၢ်ဒီပုၢ်ဝဲၢ်ခံဂၤဒီး ကနၢ်ဟူချုးဝဲလံတညါန့ၣ်, ဟ့ ကအုကညီၤလီၤဆီလီၤဘၣ်တဲဝဲ, တဲသးဒီပုၢ်ဝဲၢ်ခံဂၤန့ၣ် ဘၣ်နးမနးပက့ၤဝံန့ၢ်မုာ်သၣ်နီတဂၤတဃာ်တဲဝဲ, ပှၤကဲန့ၣ်ဘျီဒီး ပှၤကၢလီၤခံဟးက့ၤဒီးဝဲန့ၣ် ဒီပုၢ်ဝဲၢ်ခံဂၤ ဟးက့ၤ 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 တုၤဒီးလၢဟံၣ်ဒီးဘျီန့ၣ် အဝံလီၤဝဲဒၣ်မုာ်သၣ်တဂၤတဃာ်လၢဆၢဝံၤန့ၣ်, ဘျီဒီးဝံလီၤမုာ်သၣ်တဂၤတဃာ်လၢဆၢဝံၤလီၤဒီး ဟဲထီၣ်ဒီးလံနၤ, ဟဲထီၣ် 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 ဟဲထီၣ်တုၤဒီးဖဲန့ၣ်တဘျီဒီး ပှၤကဲန့ၣ်ဘျီဒီး လူလီၤဝဲဒၣ်ခဲအပူၤခိၣ်ထီၣ်အပူၤန့ၣ်နၤ, လူလီၤအပူၤန့ၣ်ဘျီဒီး တူၢ်ဝဲလီၤဒီးမူန့ၣ် ဝံၣ်ဒီးဝံၣ် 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 တထံၣ်ညါန့ၣ် ဝံၣ်လံနၤ ဒီပုၢ်ဝဲၢ်ခံဂၤန့ၣ်, ဝံၣ်ဒီးဝံၣ် ဝံၣ်ဒီးဟုဝဲ ဝံၣ်တစ့ၢ်ဘျီ ကနၣ်ဟုဝဲဒၣ်ပှၤတၢ်ကိးကိးကဆဲးဆဲးလၢနံၤဒူၣ်နံၤလၢဟီၣ်ဒူၣ်ဟီၣ်လၢကိးပသူဒူၣ်ကိးပသူကလးပာ်နၤ, လၢကိးခီဟီၣ်ဒီးကိးခီပှၢ်နိအံၤပျၢ်ခါထံပျၢ်နၤ တဲဝဲဘၣ်ဒီး တဲဝဲဝံၣ်ဝဲခဲန့ၣ်ဘၣ်ဒီး ကအိၣ်ညါတဆ့ခံဆ့လီၤ တၢ်အိၣ်ညါဘီၣ်ဘှံးဒံး ဘှ့ၣ်လၢကၠီၣ်နၤ, ပှၤတနၢ်ဟူလၢတၢ်သီၣ်တၢ်သဲနီတမံၤလၢၤဘၣ်နၤဒီး ပှၤခဲန့ၣ်ဘျီဒီး ကနၣ်လၢမုာ်သၣ်တကိးလီၤကၢ်လံဘျီဒီး တၢ်မုာ်သၣ်ဒီး နဝံလီၤတၢ်ပူၤကဲန့ၣ် ဒ်သိးတၢ်လီၤဆီဒီးတၢ်ဝဲဝံအီၣ်ယုၢ်ဝံအီၣ်မတၤလဲၣ်အိၣ်ဒူၣ်ဒီး မၤပ့ၢ်ဘၣ်, ဝဲလဲၤဝံကဲဘျီတၢ်အိၣ်မးဘီၣ်ဘှံးဒ်ညါန့ၣ် တဲလီၤသးဘၣ်ဒါဘၣ်ဒါ ဒီပုၢ်ဝဲၢ်ခံဂၤန့ၣ် ပှၤတဲဝဲ ကဲပုၢ်ဒါတဲဝဲ ပလဲၤဝၢ်လီၤလီၤမ့ၢ်ကဲ, ဟ့ၣ်, ပုၢ်ဒါဂၤတဲ မ့ၢ်ဝၢ်လီၤဘူးဧါတဲဝဲ, အဘူးတဘၣ်နီတမံၤဧါ ပျးအံၤခံတဲဝဲ ပှၤကဲန့ၣ်ဘျီဒီး လဲၤဝၢ်လီၤလံ, လဲၤဝၢ်လီၤခဲလ့ပူၤတဆူန့ၣ်ဘျီဒီး ပှၤလဲၤထံၣ်ကနဲ ဝၤဃံဝၤကွဲ ဝၤကိၢ်သၣ်ဃံ ဝၤမဒုဝၤမတၤ ပှၤဝၤဃံန့ၣ် စၢၤပူလီၤသးတပူတပူ တပူဘၣ်တပူ တပူဘၣ်တပူဒီး ဘၣ်ဒီးတၢ်တဲဝဲပှၤတၢ်အီၣ်ညါ ပှၤကညီတဝီခဲန့ၣ် တဖျၢၣ်တကး ဝၤဒူတဝီလၢအဂၤသ့ၣ်ကပာ်ယံၤတဲဝဲဘၣ်ဒီး ပှၤတပူတပူတပူခဲန့ၣ်ဘျီ ပှၤလဲၤနုာ်လီၤတုၤလီၤဒီး ပှၤထံၣ်ဝဲဒၣ် တၢ်သံဝဲတဒုတဒုတဒုန့ၣ်တဲဝဲဒၣ်, အတၢ်တၢ်န့ၣ်ဘၣ်ဒီးအကဲဒီတကးနၤဧၢ, ဒီတကးလဲၣ်နၤဧၢ, မ့ၢ်လၢတၢ်လဲၤကနိဒီးအဒုန့ၣ်ဒီး အနၢ်အိၣ်တီၢ်က့ၤဝဲတပၤန့ၣ် ပှၤခဲန့ၣ်ဘျီ ဆိကမိၣ်ဝဲလၢတၢ်သံလၢလံဒီး ဘျီဃုကွၢ်ဃုကွၢ်ဃုကွၢ်လၢအဂၤန့ၣ် ပှၤအိၣ်တၢ်အိၣ်တီၢ်တဒုဒံးနၤ, အိၣ်တီၢ်တဒုန့ၣ် ဘၣ်လၢအပၢ်သးပှၢ်နၤဧၢ တဲဝဲဒၣ် အပၢ်သးပှၢ်န့ၣ်တကဲလၢၤဘၣ်လံ လဲၤတကဲက့ၤတကဲလၢၤ အဝဲတသံဘၣ်န့ၣ် ဘၣ်ဒီးအခိၣ်နူာ်ဆါယံၤဘၣ်ဒီး ပှၤဖုသးပှၢ်တဂၤန့ၣ် အတၢ်လဲၤထီၣ်လီၤအနါဒ့လၢထံလီၤကၠီတဖျၢၣ်တဖျၢၣ် တီၣ် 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 တီၣ်န့ၣ် ပှၤတၢ်လဲၤထီၣ်လီၤနါဒ့လၢနၤ, အဝဲဒူၣ်တကျၢၤထီၣ်နါဒ့ဘၣ်ဒီး တၢ်မှဲလီၤကၠီဒီး အိၣ်တီၢ်လၢဖုသးပှၢ်တဂၤဒီး အတၢ်တမှဲဒီး တဝဲတၢ်ထီၣ်လီၤနါဒ့လၢထံလီၤကၠီလီၤဒီး ဘျီဒီးလဲၤဃီၤလၢဘၣ်ဘၣ်ပှၤ ဃုာ်လီၤဒီးစွါကလးန့ၣ် ထံဂၤန့ၣ် တၢ်စးအတၢ်တဲ ဖုလံၤဧၢ, မၤသံဖုတဂ့ၤ တဲဝဲ, ဒီးမၤသံတဂ့ၤဒီး လၢန့ၣ် နအီၣ်ပှၤဒူဖိတဝီဖိ မဒုမဒါ လၢတၢ်စးလံဒီး သးပၢ်လၢညါန့ၣ် မးန့ၣ် ကဘၣ်မ့ၢ်နသုသရၢလီၤ, အီၣ်သးပၢ်န့ၣ် ဘျီဒီးတၢ်တဒုန့ၣ် ဃ့ဝံသးစူၤဝဲဒၣ်န့ၣ်, တဲဖုလံၤဧၢ, ဝံသးစူၤလီၤ, မၤသံဖုတဂ့ၤ တဲဝဲ, တမၤသံဘၣ်ဒုးသ့ဘၣ်, တဝဲစ့က့ၤအကၠီ တဝဲဘျးက့ၤ နးမးတကးဘၣ် ဘျးခိၣ်သၣ်ဃံဝံၤလီၤ. ဝံသးစူၤလီၤ ဖုလံၤဧၢ, မၤသံဖုတဂ့ၤ, လၢနသုလိၣ်ဘၣ်လီၤဒီးန့ၣ် ဖုကဟ့ၣ်သါဒၣ်ဝဲနသုန့ၣ်ခဲလၢာ်. အၢ နတၢ်ကူၣ်ဘၣ်ကူၣ်သ့အိၣ်မတၤဒုလဲၣ် နတဲဖျါလီၤလံ နဟ့ၣ်တထံၣ်. ပှၢ်ခဲန့ၣ်တဘျီန့ၣ်ဒုး ပှၢ်ဖုသးပှၢ်တဂၤန့ၣ် တဒုန့ၣ်ဒုး ဟံးန့ၢ်ဝဲဒၣ်ထူတကတံၤ စ့တကတံၤခဲန့ၣ်နၤ, ဒီးထူဖိလွဲဖိစ့ဖိမတၤဖိဒီဒူၣ် ယဘၣ်ဒီးလၢ အသုဟးအီၣ်ဟးအီပှၤဒူဖိတဝီဖိလၢညါန့ၣ် မ့ၢ်အတၢ်ထူးတၢ်တီၤအိၣ်ယၤသၢ ပှၤလၢညါဒီးပှၤတၢ်အိၣ်တၢ်ယၢၤယၤသၢဆိကမိၣ် ဒီးထူဖိလွဲဖိစ့ဖိမတၤဖိ ပှၢ်ဒီဒူၣ်နၤ တၢ်ဟဲပာ်လဲၤဟ့ၣ်နဲၣ်ပၠးဝဲကဲတၢ်လိၣ်န့ၣ်ဘျီ တကတံၤဘၣ်တကတံၤ တကတံၤဘၣ်တကတံၤနၤတဲဝဲ. ပှၢ်တဘျီန့ၣ် ကးဝဲ ကျဲ တၢ်ထူးတၢ်တီၤမ့ၢ်လၢာ်လံဧါ အိၣ်ပှဲၤလၢ်. ပှၢ်အိၣ်ပှဲၤအံၤလီၤနၤ ဖုလံၤတဲဝဲဒၣ် မၤသံဖုတဂ့ၤ ဝံသးစူၤလီၤ. အၢ တမၤသံဘၣ်တဲဝဲ. ပှၢ်ကဲန့ၣ်တဘျီဒုး ဟံးန့ၢ်ဝဲဒၣ်ဃးဒီပုၢ်ဝဲၢ်ခံဂၤန့ၣ်နၤ, ဟံးန့ၢ်ဝဲဒၣ်ဃးဒီပုၢ်ဝဲၢ်ခံဂၤန့ၣ် ဒီးနုာ်လီၤဒၣ်ဃးန့ၣ် တဂၤတဃးန့ၣ် ပှၢ်ဝံလီၤဝဲတဂၤတဝံချၢအံၤနၤ. အဝံလီၤလၢဘၣ်ဘၣ်လီၤဒီး အကၠီန့ၣ် ထုးလီၤဝဲဒၣ်အဒီဖးထီနးတဘ့ၣ်န့ၣ် ဆွၣ်ကလးလီၤဒီး သွဲဝဲဒၣ်အဝဲဖုသးပှၢ်န့ၣ် ကိာ်ဘိန့ၣ် သွးကလးန့ၣ်ပျၢ်ဃီန့ၣ်, ဖုသးပှၢ်န့ၣ်သံဝဲဒၣ် မျိုးပြုတ်ဝဲခဲတၢ်လိၣ်န့ၣ်. ဝံၤကဲန့ၣ်တဘျီဒီး ပှၢ်ထကလီၢ်ခံဒီး ဟးက့ၤထီၣ်လံနၤ. ဟးက့ၤထီၣ်ဒီး ပှၢ်ဝဲဒီး မၤသံမၤဃုာ်လၢၤဘၣ်ထံၣ်ညါ, န့ၢ်ထူဖိလွဲဖိတဂၤတဃးလံဒီး ဒီဝံၤလံတဲဝဲ. ပှၢ်န့ၣ် ပှၢ်ခဲန့ၣ်တဘျီန့ၣ်ဒီး ပှၢ်က့ၤလီၤလၢအမိၢ်လံနၤ, က့ၤလီၤလၢဒူဖိတဝီပူၤန့ၣ် ပှၢ်ဟးက့ၤဝံဒီးထူ ဟးက့ၤဝံဒီးလွဲယဲန့ၣ်ဘျီဒီး ပှၢ်မိၢ်သ့ၣ်မတၤသ့ၣ် သူၣ်ခုသးခုယနၤ. ပှၢ်ခဲန့ၣ်ဘျီဒီး တဝီသးပှၢ်သ့ၣ် ဒူဖိတဝီပူၤသ့ၣ် ပှၤနၢ်ဟူနၢ်ပှ့ၤဝဲလၢ နွံပျၢ်နွံတၢဒီး နွံပျၢ်နွံထးန့ၣ် ပှၢ်မၤသံက့ၤဝဲဒၣ် ဒီးတကးဒူၣ်န့ၣ်ခဲန့ၣ်ဘျီဒီး ပှၢ်ဖီဒူဖိတဝီဖိနၢ်ဟူဝဲယဲန့ၣ်ဘျီဒီး တုၤလၢခံလၢခံနၤသ့ၣ် ပှၤဒူဖိတဝီဖိလဲၤက့ၤအီၣ်မၤအီၣ်နၤကသ့ၣ် တၢ်ကီတၢ်ခဲဒီး တကဲလိာ်သးဒီးအသုတအိၣ်နီတဘျီလၢၤဘၣ်နၤ. ပှၤလဲၤနၤကသ့ၣ် ပှၤလဲၤပှၤက့ၤနၤကသ့ၣ် ပှၤလီၤမုၢ်လီၤမၢ်ဒုးတအိၣ်လၢၤဘၣ်နၤ. ပှၢ်တခဲဒူဖိတဝီ ဒူတဝီတဖျၢၣ်န့ၣ်ဒုး အိၣ်ဝဲဒၣ်ပှဲၤဒီးတၢ်မုာ်တၢ်ခုၣ် တၢ်သူၣ်ဖှံသးညီန့ၣ်လီၤ. ကဲ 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 ပှၤနၤဒီပုၢ်ဝဲၢ်သ့ၣ်, မ့ၢ်ဘၣ်ဆဲးလၢတၢ်တဲ နွံပျၢ်နွံတၢဒီး နွံပျၢ်နွံထးတဖျၢၣ်ဒီး တဲဝဲဒၣ်အတၢ်ကတၢၢ်ဝဲဒၣ်ခဲအံၤန့ၣ်လီၤနီၤ. ပှၤဝံသးစူၤနၤဒီပုၢ်ဝဲၢ် နသုကနၣ်မ့ၢ်မုာ်ဟီဒီး ဆီၣ်လီၤဘၣ်လၢစုမုၢ်ကျၢၤတဂၤတဖျၢၣ်န့ၣ် ဃ့ဝံသးစူၤဘၣ်နသု. အဃိပတသးန့ၣ်ဒုး ပတၢ်ဆၢကတီၢ်ဒုးတအိၣ်လၢၤဘၣ်နၤနီၤ, မုၢ်ဟါလီၤယီၤထီၣ်လံနၤ. အဃိသတးန့ၣ် တၢ်တဲတဖျၢၣ်ဒီး ပကမၤကတၢၢ်က့ၤခဲအံၤန့ၣ်လီၤ. မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါဒၣ်ဝဲကိးဒံကိးဂၤဒဲးန့ၣ်လီၤ. တၢ်ဘျုးလီၤ.